9နၣ်ရံၣ်ဘျဲၣ်မးနီၤ. Okay, န့ၣ်လံ. Hello, hello ဒီပုၢ်ဝဲၢ်လၢ YouTube, hello ဒီပုၢ်ဝဲၢ်လၢ Facebook နီၤ. တနံၤညါအံၤတဝဲန့ၣ် တၢ်လၢအဲၣ်ဒိး share ဝဲဒၣ်ဒီးသုအိၣ်ဝဲဒၣ်အါမးနီၤ. သုမ့ၢ်အဲၣ်ဒိးသံကွၢ်တၢ်သံကွၢ်သ့ၣ်မနုၤက့ၤသ့ၣ် သုကွဲးလီၤဝဲဒၣ်သ့လီၤနီၤ. ဒီး Do you love me? ဟ့ၣ်ဆိယၤက့ သးပှၢ်လံအီၤန့ၣ် ပတနာ်လၢ love ဘၣ်နီၤ. နတဲလၢ love တခါအံၤဒ် ဘၣ်ဃးလၢ love န့ၣ် ယတဲလီၤ I love you လၢယဖိခွါခံဂၤလီၤ. ပှၤဂၤဒ်တတဲ I love you လၢၤဘၣ်တဘျီညါ ယဝၤဒၣ်လဲာ်တတဲ I love you ဘၣ်နီၤ. အဃိသတးန့ၣ် တလိၣ်နဟဲသံကွၢ်ယၤဘၣ်. ကဲ hello ဒီပုၢ်ဝဲၢ်ကိးဂၤဒဲးနီၤ. အဆိကတၢၢ်န့ၣ် ယအဲၣ်ဒိးတဲဘၣ်ဃးဝဲဒၣ်လၢ တနံၤညါအံၤဒၣ်ဝဲန့ၣ် Donald Trump ထံၣ်လိာ်သးဒီး Vladimir Putin အဂ့ၢ်တဝဲ နီၤ, ဒီးအဝဲထံၣ်လိာ်သးဒီး Jordan အစီၤပၤ Abdullah အဂ့ၢ်တဝဲ ဒီး တၢ်မၤသးကလုာ်ကလုာ်လၢကီၢ်အမဲရကၤပူၤတဝဲခဲအံၤနီၤ. အဃိသတးန့ၣ် ကီၢ်အမဲရကၤပူၤခဲအံၤဒ် နမ့ၢ်ဘၣ်တဲန့ၣ် တၢ်ဒုးတၢ်ယၤဆူၣ်ဝဲဒၣ်နီၤ, တၢ်ဒုးဆူၣ်ဝဲဒၣ်လၢ Democrat ဒီး Republican အဘၢၣ်စၢၤ တၢ်ဝဲန့ၣ်မ့ၢ်ဝဲဒၣ်တၢ်လၢအကဲထီၣ်ညီနုၢ်ဝဲဒၣ်လီၤနီၤ. ဒ်သိး Democrat မ့ၢ်ထီၣ်ဒီး Republican ဘၣ်န့ၣ် ဘၣ်တိုက်ခိုက်အီၤမ့ၢ်နီၤ, Republican ဘၣ်မ့ၢ်ထီၣ်ဒီး Democrat ဘၣ် ဘၣ်တိုက်ခိုက်ဝဲဒၣ်အီၤမ့ၢ်နီၤ. အဃိသတးန့ၣ် အရ့ဒိၣ်ဝဲဒၣ်ဒိၣ်မးလၢ သုလဲၤမၤန့ၢ်ဝဲဒၣ်သုတၢ်ကစီၣ်ဖဲလဲၣ်နီၤ. ဘၣ်မနုၤအဃိလဲၣ်, သုမ့ၢ်ဒိကနၣ်ပှၤဂၤ သုမ့ၢ်တနာ်ပှၤဂၤဘၣ်, ဒ်သိးပှၤနီၢ်န့ၣ် bias မ့ၢ်ဧါနီၤ. ဒ်သိးယၤန့ၣ် ယကတဲအါတက့ၢ်လၢ Donald Trump တဖၣ်နီၤ, ဒီးနမ့ၢ်ဆိကမိၣ်လၢအီၤ ယတဲအဘၣ်တုၤလဲၣ်တဘၣ်တုၤလဲၣ်န့ၣ် သုလဲၤဒိကနၣ်ဝဲဒၣ်လၢဟံၣ်ဝါတၢ်ကစီၣ်သ့ၣ်သ့လီၤနီၤ. ဆီဒံၣ်အပှ့ၤကဘၣ်လီၤ ယကဒံၣ်လီၤဆီဒံၣ်နီၤ, ယကဒံၣ်လီၤအါဒၣ်န့ၣ်သ့ၣ်ဆီဒံၣ်နီၤ. ဘၣ်မနုၤဃိဆီဒံၣ်အပှ့ၤထီၣ်လဲၣ်န့ၣ်နီၤ, အမဲရကၤထိၣ်ဆီတၢ်ဆါလီၤအဃိန့ၣ် ဆီသံမ့ၢ်ဧါနီၤ, အဃိန့ၣ်ဆီသံဒီးဆီဒံၣ်လီၤတအိၣ်လၢၤဘၣ်မ့ၢ်နီၤ. အဃိသတးန့ၣ် ပိာ်မုၣ်ပိာ်မၢၤသ့ၣ်တဖၣ်နီၤ, မၤအါထီၣ်သုတၢ်ဖံးတၢ်မၤဒီးဒံၣ်လီၤအါထီၣ်စဲးနီၤ. မ့တမ့ၢ်န့ၣ် ဆီဒံၣ်အပှ့ၤတလီၤလၢၤဘၣ်နီၤ, ဆီဒံၣ်အပှ့ၤထီၣ်မးန့ၣ် ပှၤအီၣ်ဆီဒံၣ်ဘဲလီၤဆီဂၤဒီးတနီၤနီၤ. အဃိသတးန့ၣ် ကဲ အဆိကတၢၢ်န့ၣ်နီၤ, တၢ်ဒုးတၢ်ယၤလၢ Ukraine ဒီး Russia န့ၣ် မၤအသးန့ၣ်နီၤ, ဖးယံာ်လံနီၤ, ဒီးနမ့ၢ်ကွၢ်န့ၣ် Ukraine တဝဲန့ၣ်နီၤ, တၢ်ဟးဂူာ်ဟးဂီၤအိၣ်ဝဲဒၣ်အါမး, ဒီးကျိၣ်စ့သ့ၣ်တဖၣ်သ့ၣ်လၢာ်ဝဲဒၣ်အါမး, အမဲရကၤတဝဲန့ၣ် မၤစၢၤလီၤဝဲဒၣ် Ukraine စ့န့ၣ်လၢအ billion ညါနီၤ, အ billion ညါ. အဃိသတးန့ၣ် Donald Trump တဝဲန့ၣ် အဝဲ campaign ခါန့ၣ် အဝဲအီၣ်လီၤဝဲဒၣ်လၢ အဝဲမ့ၢ်ထီၣ်ဝဲဒၣ်န့ၣ် အဝဲကမၤပတုာ်ဝဲဒၣ်တၢ်ဒုးတၢ်ယၤလၢ Ukraine မ့ၢ်ဂ့ၤ, တၢ်ဒုးတၢ်ယၤလၢအံၣ်စရ့လးမ့ၢ်ဂ့ၤနီၤ, ဒီးအကပတုာ်ဧါတပတုာ်ဧါဒ်န့ၣ် ပတသ့ၣ်ညါဒံးဘၣ်, ဘၣ်ဆၣ်ဒီးအဝဲဂဲၤလိာ်ဝဲဒ်ပထံၣ်ဝဲဒၣ်လံနီၤ. ဒီးတနံၤညါအံၤတဝဲန့ၣ်နီၤ, Donald Trump တဝဲန့ၣ် အဝဲကတိၤသကိးဝဲဒၣ်တၢ်ဒီး Vladimir Putin တဝဲနီၤ, ဒီး Vladimir Putin တဝဲန့ၣ် ဘၣ်သးဝဲဒၣ်လၢကကတိၤသကိးအါထီၣ်တၢ်လၢ Donald Trump ဒ်သိး agreement မ့ၢ်နီၤ, တၢ်အၢၣ်လီၤခံခီပၤလၢာ်ဒီး အဝဲသ့ၣ်က ဆွေးနွေး ဝဲဒၣ်နီၤ, ကတၢၣ်ပီၣ်ဝဲဒၣ် ဒီးကပတုာ်ဝဲဒၣ်တၢ်ဒုးတၢ်ယၤလၢ Ukraine ဝဲအံၤအဂီၢ်နီၤ. ဒီး Donald Trump ကတိၤသကိးတၢ်ဒီး Vladimir Putin ဝံၤတဘျီဃီန့ၣ် အဝဲကတိၤသကိးတၢ်ဒီး Zelensky လၢအမ့ၢ်ဝဲဒၣ် Ukraine အကီၢ်ခိၣ်တဝဲနီၤ, တဘျီဃီစ့ၢ်ကီးလီၤနီၤ. ဘျီဒ်န့ၣ် ရှဲပၠးဝဲဒၣ် Zelensky တဝဲ ဘၣ်ဃးတၢ်လၢအတဲသကိးဝဲဒၣ်ဒီး Vladimir Putin တဝဲ, အဃိသတးန့ၣ်တယံာ်ဘၣ်န့ၣ် အမဲရကၤကီၢ်ခိၣ်ခံဂၤတဂၤတဝဲ ကလဲၤဟးဝဲဒၣ်လၢ Russia ထံကီၢ်မ့ၢ်ဂ့ၤနီၤ, ဒီး Vladimir Putin တဝဲန့ၣ် ကဟဲဟးစ့ၢ်ကီးဝဲဒၣ်လၢအမဲရကၤ, ဒီးတၢ်ကကတိၤသကိးဘၣ်ဃးဝဲဒၣ်တၢ်ဒုးတၢ်ယၤဝဲအဂ့ၢ်ဒီး အဝဲသ့ၣ်ကအၢၣ်လီၤလီၤဝဲဒၣ်သးနီၤ, ဒ်သိးမ့ၢ်မတၤကမၤန့ၢ်ဟီၣ်ခိၣ်ဖဲလဲၣ်နီၤ, ဘၣ်ဃးလၢတၢ်ဒုးတၢ်ယၤဝဲ အဝဲသ့ၣ်ကဘၣ် negotiate ဝဲဒၣ်မ့ၢ်နီၤ. ဒီး Zelensky အနီၢ်ကစၢ်တဝဲန့ၣ် အဲၣ်ဒိးဝဲဒၣ်လၢတၢ်ဒုးဝဲကပတုာ်လီၤ. ဘၣ်မနုၤဃိလဲၣ်နီၤ, ယဆိကမိၣ်န့ၣ် တၢ်ဒုးဝဲန့ၣ် မ့ၢ်စဲးဒုးဝဲဒၣ်ထဲလဲၣ်ထဲလဲၣ်နာ်က့ တဖုဖုန့ၣ်အတနၢၤဘၣ်, တဖုဖုန့ၣ်အတဆှၢဘၣ်. ဘၣ်မနုၤဃိလဲၣ်, Russia တဝဲန့ၣ် အတၢ်စုကဝဲၤအိၣ်ဝဲဒၣ်ဖးအါညါစ့ၢ်ကီးလီၤ. ဒီးမ့မ့ၢ်ဒၣ် Zelensky န့ၣ် အတၢ်စုကဝဲၤသ့ၣ်တဖၣ်မ့ၢ်တအိၣ်ဘၣ်ဒၣ်လဲာ်ဒီး ဒိးသန့ၤထီၣ်သးလၢအမဲရကၤတဝဲ, ဒီးလၢ Joe Biden အစုပူၤတဝဲန့ၣ် Joe Biden ဟ့ၣ်လီၤဝဲဒၣ်အီၤစ့တဝဲနီၤ, လၢအဃ့န့ၢ်ဝဲဒၣ် Congress စ့လၢအ billion တဝဲနီၤ. အဃိသတးန့ၣ် တၢ်ဒုးတၢ်ယၤစဲးမၤအသးတုၤလၢခဲအံၤ, ဘၣ်ဆၣ်ဒီးနီၤ Donald Trump အစုပူၤန့ၣ်နီၤ အဝဲတဟ့ၣ်ခီလီတၢ်ဘၣ်နီၤ, တၢ်လၢယစံးတမံၤန့ၣ် အဝဲတဟ့ၣ်ခီလီတၢ်ဘၣ်. ဒီးနကထံၣ်ဘၣ်ဝဲဒၣ်လၢပှၤအါဂၤနီၤ ထံကီၢ်အါဘ့ၣ်ပဲာ်အၢပဲာ်သီဝဲဒၣ် Donald Trump လၢအမ့ၢ်ပှၤတဂၤလၢ သူတၢ်စိကမီၤဆူၣ်ဆူၣ်ကိၢ်ကိၢ်ဒ်န့ၣ်မ့ၢ်နီၤ. ဘၣ်ဆၣ်ဒီးနီၤ လၢအပူၤကွံာ်တဝဲန့ၣ် Joe Biden ဟ့ၣ်လီၤဝဲဒၣ် Zelensky နီၤ လၢအမ့ၢ်ဒၣ် Ukraine ကီၢ်ခိၣ်တဝဲလၢ စ့သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်စုကဝဲၤမ့ၢ်နီၤ, တၢ်စုကဝဲၤလၢအလီၤလိာ်လၢစ့ billion ဆံးအါဆံးအါထဲန့ၣ်မ့ၢ်နီၤ. ဒီးစ့သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် ဟးထီၣ်လၢပှၤအမဲရကၤထံဖိကီၢ်ဖိအထၢၣ်ပူၤလီၤမ့ၢ်နီၤ, ဟးထီၣ်ဝဲဒၣ်လၢအမဲရကၤထံဖိကီၢ်ဖိအတၢ်ခိတၢ်သွဲလီၤ. ဘၣ်ဆၣ်ဒီး Donald Trump တဲဝဲဒၣ် Ukraine နီၤ, ပကမၤစၢၤသု, ဘၣ်ဆၣ်ဒီးပတမၤစၢၤခီလီဘၣ်. ဒီးဒီပုၢ်ဝဲၢ်တၢ်လၢ Ukraine ထံကီၢ်န့ၣ် တၢ်သူၣ်တၢ်ဖးဂ့ၤဒိၣ်မး, Ukraine ထံကီၢ်န့ၣ်နီၤ အိၣ်စ့ၢ်ကီးဝဲဒၣ်လၢ rare earth နီၤ, ဒ်သိးအဝဲန့ၣ် ဟီၣ်လာ် အဝဲန့ၣ်လၢလီၤဆီတကလုာ်ဒၣ်ဝဲ အိၣ်ဝဲဒၣ်လၢ Ukraine ဝဲ, ဒီးလၢဒ်န့ၣ်တကလုာ်န့ၣ် တၢ်သူဝဲဒၣ်အီၤအါတက့ၢ်လၢ တၢ်တ့ဝဲဒၣ်ဒ်သိး computer chips သ့ၣ်မ့ၢ်ဂ့ၤနီၤ, ဒီး phone chips သ့ၣ်မ့ၢ်ဂ့ၤ, ဒ်န့ၣ်သ့ၣ်တဖၣ်န့ၣ် တၢ်သူဝဲဒၣ်လၢတခါန့ၣ်ဒၣ်ဝဲနီၤ. အဃိသတးန့ၣ် Donald Trump တဲဝဲဒၣ် နကဘၣ်ဟ့ၣ်ဝဲနီၤ ဟီၣ်လာ်ဝဲန့ၣ် တၢ်ထူးတၢ်တီၤဝဲန့ၣ်နီၤ rare earth တခါန့ၣ် မ့ၢ်န့ၣ်ပကမၤစၢၤနၤ, ဒီး Ukraine အီၣ်လီၤဝဲဒၣ်နီၤ, အဃိသတးန့ၣ် အမဲရကၤဒၣ်ဝဲန့ၣ်နီၤ ကခူၣ်န့ၢ်ဝဲဒၣ် လၢတခါန့ၣ်နီၤ လီၤလိာ်ဝဲဒၣ်လၢအ billion 500 ညါ, အ billion 500 ညါနီၤ. အဃိသတးန့ၣ်နီၤ နမ့ၢ်ကွၢ်န့ၣ် Donald Trump ဝဲ အဝဲမၤန့ၢ်တၢ်လၢအထံကီၢ်အဂီၢ်နီၤ, အဝဲန့ၣ်မ့ၢ်ဒၣ်တမံၤ. အဃိသတးန့ၣ် ခါဆူညါန့ၣ် ပကထံၣ်ဘၣ်ဝဲဒၣ် Vladimir Putin ဒီး Donald Trump ဘၣ်သ့ၣ်သ့ၣ်ထံၣ်လိာ်သးလၢမဲာ်သကိးမဲာ်သ့သ့, ဒီးအဝဲသ့ၣ်ကဆွေးနွေးဘၣ်ဃးဝဲဒၣ် တၢ်ဒုးတၢ်ယၤလၢအမၤသးခဲအံၤလၢ Ukraine အဂ့ၢ်, ဒီးအဝဲသ့ၣ်ကကျဲးစၢးပတုာ်ဝဲဒၣ်တၢ်ဒုးတၢ်ယၤနီၤ. ဒူတကးဒံးဘၣ်န့ၣ်နီၤ တနံၤညါအံၤဒၣ်ဝဲန့ၣ် Donald Trump ဝဲန့ၣ် မၤထူၣ်ဖျဲးထီၣ်က့ၤစ့ၢ်ကီးဝဲဒၣ် အမဲရကၤကၠိသရၣ်တဂၤနီၤ လၢဘၣ်တၢ်ဝဲန့ၣ် ဒၢဃာ်ဝဲဒၣ်အီၤလၢ sorry, Russia ဒၣ်ဝဲနီၤ စးထီၣ်လၢ 2021 နီၤ, ဒီးဘၣ်မနုၤဃိလၢ Biden ဒၣ်ဝဲတမၤထူၣ်ဖျဲးဘၣ်လဲၣ်နီၤ ကစၢ်ထံဖိကီၢ်ဖိလီၤမ့ၢ်ဧါနီၤ. ဒီးဖဲလၢ Donald Trump တချုးကဲထီၣ်ဒံးဝဲဒၣ်ကီၢ်ခိၣ်အဆၢကတီၢ်ဒံးဘၣ်န့ၣ်နီၤ ကၠိသရၣ်တဂၤအံၤလၢအမံၤမ့ၢ်ဒၣ် Mark Fogel ဒၣ်ဝဲန့ၣ် အမိၢ်ဒၣ်ဝဲန့ၣ် အသးညိၣ်ဝဲဒၣ် 85 နံၣ်နီၤ, ဒီးအမိၢ်ဒၣ်ဝဲန့ၣ်နီၤ ဃ့ကညးဝဲဒၣ် Donald Trump နီၤ တဲဒၣ်လၢ နမ့ၢ်ထီၣ်ကီၢ်ခိၣ်န့ၣ် ဝံသးစူၤနီၤ မၤစၢၤဝဲဒၣ်လၢယဖိဒၣ်ဝဲန့ၣ် ယဖိခွါဒၣ်ဝဲန့ၣ် ကဟးထီၣ်ဘၣ်လၢဃိာ်ဒီးကဟဲက့ၤဘၣ်က့ၤလၢဟံၣ်နီၤ. ဘၣ်မနုၤဃိလဲၣ် အမိၢ်တဂၤဝဲသးပှၢ်လံနီၤ ဆိကမိၣ်ဝဲဒၣ်လၢအကသံလီၤ ဘၣ်သ့ၣ်သ့ၣ်အတထံၣ်ဘၣ်လၢၤဝဲဒၣ်အဖိခွါဘၣ်နီၤ. အဃိသတးန့ၣ် Donald Trump ထီၣ်ထံဃီန့ၣ်နီၤ အဝဲတဲသကိးဝဲဒၣ်ဒီး Vladimir Putin ဒီး Russia ပှၤဘၣ်မူဘၣ်ဒါ ဒီးဆီတလဲဝဲဒၣ်နီၤ Russia ပတဲတၢ်လဲၣ် အပှၤတဂၤလၢဘၣ်တၢ်ဖီၣ်ဃာ်ဝဲဒၣ်လၢအမဲရကၤပူၤ ဟ့ၣ်လီၤက့ၤဝဲဒၣ် ဒီးမၢဝဲဒၣ် Russia ဟ့ၣ်လီၤက့ၤဝဲဒၣ် ကၠိသရၣ်ဝဲန့ၣ်ဒၣ်ဝဲနီၤ. အဃိသတးန့ၣ် ကၠိသရၣ်ဝဲန့ၣ် အိၣ်ဝဲဒၣ်လၢဃိာ်ပူၤနီၤ 3 နံၣ်ဘျဲၣ်ညါနီၤ. ဒီးတနံၤညါအံၤန့ၣ် အဝဲဟဲက့ၤတုၤဝဲဒၣ် ဒီးဟဲက့ၤထံၣ်ဘၣ်က့ၤဝဲဒၣ်အမိၢ်ဒီး အမိၢ်န့ၣ်သးခုဝဲဒၣ်ဒိၣ်မးနီၤ. ဒီးစံးဘျုးဝဲဒၣ်ကီၢ်ခိၣ် Donald Trump ဒၣ်ဝဲလၢတၢ်မၤစၢၤဝဲဒၣ်အီၤနီၤ. ဒ်အအီၣ်လီၤဝဲဒၣ်အသိးန့ၣ်နီၤ မၤလၢပှဲၤဝဲဒၣ်. အဃိသတးန့ၣ် ခဲခဲအံၤနကထံၣ်ဘၣ်ဝဲဒၣ်လၢအမဲရကၤပူၤန့ၣ်နီၤ တၢ်သီၣ်ဝံသဲးကလၤဝဲဒၣ်ဒိၣ်မးလၢ Donald Trump မၤတၢ်တဂ့ၤဘၣ်ဒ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 ်ဘၣ်နီၤ. ဒီးပှၤထၢဝဲဒၣ်ဖိနီၤ စံးတၢ်န့ၣ် ပှၤထၢဝဲဒၣ်တၢ်ဖးနီၤ Donald Trump တဝဲန့ၣ်နီၤ အမဲရကၤထံဖိကီၢ်ဖိ 75 မျးကယၤ 70 မျးကယၤတဝဲန့ၣ် ထံၣ်ဝဲဒၣ်လၢအမ့ၢ်ဝဲဒၣ် ကီၢ်ခိၣ်တဂၤလၢအမၤလၢပှဲၤအတၢ်အီၣ်လီၤ. ဒ်သိးဖဲလၢအဝဲ campaign အခါန့ၣ် အတဲဝဲဒၣ်လီၤနီၤ ယဲယမ့ၢ်ထီၣ်ကီၢ်ခိၣ်န့ၣ် ပှၤလၢအတဖိးသဲစးန့ၣ် ယကတီဆှၢကွံာ်နီၤ ယကစံးကွၢ်ဒၣ်ပဒိၣ်အ budget ခဲလၢာ်ခဲဆ့နီၤ စ့သ့ၣ်တဖၣ်န့ၣ် ပှၤမ့ၢ်သူကြီလၢအကျိၤကျဲတဘၣ်ဘၣ်န့ၣ်နီၤ ယကပံးကွံာ်နီၤ. အဝဲတဝဲန့ၣ်နီၤ campaign အဆၢကတီၢ်န့ၣ် အတဲပာ်ဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့မ့ၢ်နီၤ. အဃိသတးန့ၣ် ဖဲလၢအထီၣ်ဝဲန့ၣ်နီၤ အမၤဝဲနီၤ ဘၣ်သ့ၣ်သ့ၣ်တၢ်သ့ၣ်တဖၣ်အံၤန့ၣ် ပှၤတစဲးကိးဂၤဒဲးဘၣ် လီၤဆီဒၣ် Democrat တပၤတစဲးဘၣ်. ဘၣ်ဆၣ်ဒီးဒ်အဝဲတဲအသိးန့ၣ် မၤလၢပှဲၤဝဲဒၣ်နီၤ. အဝဲန့ၣ်န့ၣ်နီၤ အမ့ၢ်ဒၣ်ကီၢ်ခိၣ်တဂၤလၢမၤလၢပှဲၤဝဲဒၣ် တၢ်လၢအအီၣ်လီၤတ့ၢ်ဃာ်ဝဲဒၣ်. ဒီးခံထံၣ်တထံၣ်န့ၣ်နီၤ ပှၤအမဲရကၤဖိ 69 မျးကယၤတဝဲန့ၣ် ထံၣ်ဝဲဒၣ်လၢ Donald Trump မ့ၢ်ဒၣ်ကီၢ်ခိၣ်တဂၤလၢ tough နီၤ မ့ၢ်ပှၤတဂၤလၢဒ်သိးပတဲတၢ်လဲၣ် ခးလီၤကလုၢ်နီၤ တဲာ်တဲာ်ဖျုဖျုနီၤ. ဒီးပှၤအမဲရကၤဖိ 63 မျးကယၤန့ၣ် ထံၣ်ဝဲဒၣ်လၢအမ့ၢ်ဒၣ်ကီၢ်ခိၣ်တဂၤလၢလၢပှဲၤဒီးအဂံၢ်အဘါနီၤ. ဒီးတၢ်ဝဲန့ၣ်မ့ၢ်တၢ်ရ့ဒိၣ်ဘၣ်မနုၤဃိလဲၣ် ပဝဲကိးဂၤဒဲးသ့ၣ်တဖၣ် ပထံၣ်ဘူးဝဲဒၣ်ဖဲလၢ Joe Biden ပၢတၢ်ဆၢကတီၢ်န့ၣ်နီၤ အတကတိၤလီၤတၢ်လၢ press conference ဒၣ်လဲာ်ဘၣ်နီၤ. အတကတိၤလီၤဒၣ်လဲာ်တၢ်လၢ အဝဲန့ၣ် တၢ်ကစီၣ်သန့ဟဲသံကွၢ်သံဒိအဂီၢ်ဘၣ်. ဘၣ်မနုၤဃိလဲၣ် Joe Biden တဝဲန့ၣ်နီၤ တၢ်စံးဝဲဒၣ်လၢ အသးပှၢ်ဒီးဘၣ်သ့ၣ်သ့ၣ် အဘၣ်ဝဲဒၣ်သင့ၤဘၣ်တၢ်ဆါလံမ့ၢ်နီၤ. အဝဲန့ၣ် အတၢ်အိၣ်ဆူၣ်ချ့တဝဲန့ၣ် တဂ့ၤဘၣ်မ့ၢ်နီၤ. အဃိသတးန့ၣ် မ့မ့ၢ် Donald Trump ဒ်န့ၣ်နီၤ အဝဲတဝဲန့ၣ်နီၤ energetic နီၤ အဂံၢ်ဘါလၢပှဲၤဒၣ် ဒီးအမဲရကၤထ ထံဖိကီၢ်ဖိ 60% တဝဲန့ၣ် ထံၣ်ဝဲဒၣ်လၢ Donald Trump မ့ၢ်ဒၣ်ပှၤတဂၤလၢ focus နီၤ, စံးတၢ်န့ၣ်နီၤ တၢ်ဖံးတၢ်မၤတၢ်လၢအမၤဝဲန့ၣ်နီၤ အဝဲအသးထၢထၢဝဲဒၣ်နီၤ, ဒီး 58% ထံၣ်ဝဲဒၣ်လၢအမၤတၢ်န့ၣ် ကဲထီၣ်လိၣ်ထီၣ်ဝဲဒၣ်နီၤ, ဒီးဒီပုၢ်ဝဲၢ်အဝဲအံၤန့ၣ် အထီၣ်ဝဲဒၣ်အိၣ်ဝဲဒၣ်တဂၤနွံဒံးလီၤမ့ၢ်နီၤ, အဃိသတးန့ၣ် ခါဆူညါန့ၣ် တၢ်ထံၣ်ကဆီတလဲသ့ၣ်ကအိၣ်ထီၣ်ဝဲဒၣ်သ့သ့နီၤ, ဒီးခဲအံၤန့ၣ် ပကကွၢ်ဝဲဒၣ် ဘၣ်ဃးဝဲဒၣ်ဒီးအဝဲန့ၣ် Gaza တၢ်ဂ့ၢ်တဲာ်နီၤ, Gaza တၢ်ဂ့ၢ်နီၤ, ကဲဒီပုၢ်ဝဲၢ် အံၣ်စရ့လးတၢ်ဂ့ၢ်တဝဲန့ၣ်နီၤ, မ့ၢ်ဝဲဒၣ်တၢ်ဂ့ၢ်တခါလၢ ထံဒိၣ်ကီၢ်လဲၢ်နီၤ သ့ၣ်တဖၣ်နီၤ အသးထၢထၢဝဲဒၣ်နီၤ, ဒီးပှၤအဲၣ်ဒိးကွၢ်ရှဲဝဲဒၣ်တၢ်ဂ့ၢ်ဝဲန့ၣ် ဘၣ်ဆၣ်ဒီးလၢအနံၣ် 60 70 အတီၢ်ပူၤန့ၣ်နီၤ အနံၣ် 60 70 အတီၢ်ပူၤန့ၣ် ပှၤဘှါရှဲတန့ၢ်ဘၣ်, ပှၤဘှါရှဲတန့ၢ်ဘၣ်အဃိသတးန့ၣ် အံၣ်စရ့လးဒီး Palestine တၢ်ဂ့ၢ်တဝဲန့ၣ် လဲၤသးဒ်န့ၣ်နီၤ, အိၣ်ဝဲဒၣ်လၢအနံၣ် 60 70 လံန့ၣ်နီၤ, ပတဲဝဲဒၣ်သ့နီၤ. Hello နီၢ်ကၠီငဲ တထံၣ်နၤဖးယံာ်လံနီၤ, welcome back နီၤ. အဃိသတးန့ၣ် Donald Trump အဝဲဟဲထီၣ်ထံဃီန့ၣ် အဝဲဆီတလဲဝဲဒၣ်တၢ်ကတိၤနီၤ. အဃိသတးန့ၣ် နကဲအမဲရကၤကီၢ်ခိၣ်တဂၤန့ၣ် နခးလီၤနကလုာ်တထံၣ်န့ၣ် ဟီၣ်ခိၣ်ဟူးဒီဘ့ၣ်လီၤနီၤ. အဝဲတဲဝဲဒၣ်လၢ Gaza ဝဲအံၤန့ၣ် ပကမၢ Palestine ဖိဟးထီၣ်ဒီးပကသ့ကွံာ်လီၤနီၤ. ကီၢ်ယူရပၤဘီမုၢ်ခိၣ်နၢ်သ့ၣ်တဖၣ် ပြူထီၣ်တဘျီဃီနီၤ, အဝဲသ့ၣ်တဲဒၣ်လၢ Donald Trump တဲအတၢ်န့ၣ်တသ့ဘၣ်, Donald Trump တဲ Gaza တသ့ဘၣ်နီၤ. ဒီး Donald Trump တဲကဒီးဝဲဒၣ်လၢ Egypt နီၤ, အဲၤကူပတူး ဒီး Jordan တဝဲန့ၣ် ကဘၣ်တူၢ်လိာ်ဝဲဒၣ် ဘၣ်ကီဘၣ်ခဲလၢ Palestine သ့ၣ်တဖၣ်နီၤ. ဒီး Jordan ဒီး Egypt တအဲၣ်ဒိးတူၢ်လိာ်ဘၣ်နီၤ. ဘၣ်ဆၣ်ဒီး လၢပူၤကွံာ်ခံသီတဝဲန့ၣ် Donald Trump ထံၣ်လိာ်သးဒီး Jordan အစီၤပၤနီၤ လၢအမ့ၢ်ဒၣ် Abdullah ဒီးဒ်န့ၣ်နီၤ ယတဲနၤ ပှၤသ့ၣ်တဖၣ်န့ၣ် ဒူဖဲလဲၣ်ဒူနီၤ ဟဲတုၤလၢ Donald Trump အမဲာ်ညါန့ၣ်နီၤ အၢၣ်လီၤအ့စ့နီၤ. ဘျီန့ၣ် အဝဲတဲဒၣ်လၢကတူၢ်လိာ်ဝဲဒၣ် Palestine ဖိဒံဖိသၣ်မ့ၢ်ဂ့ၤ ပှၤလၢအဆိးက့ဆါဘီမ့ၢ်ဂ့ၤ လၢအဘၣ်ခဲစၢၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ ကတူၢ်လိာ်ဝဲဒၣ်အဂၤ ဘၣ်ယၤ 200,000 ဝဲထဲန့ၣ်မ့ၢ်နီၤ ကတူၢ်လိာ်ဝဲဒၣ်နီၤ. အဃိသတးန့ၣ် တတဲဝဲဒၣ်တဲာ်တဲာ်ဖျုးဖျုးလၢတတူၢ်လိာ်ဝဲဒၣ်ဘၣ် ကတူၢ်လိာ်ဝဲဒၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ် စ့လၢအမဲရကၤအိၣ်လၢအ billion ညါနီၤ. အဃိသတးန့ၣ် Jordan မ့ၢ်ဂ့ၤ Egypt မ့ၢ်ဂ့ၤန့ၣ် အမဲရကၤဟ့ၣ်အီၤစ့လၢအ billion ညါနီၤ. အဃိသတးန့ၣ် တမ့ၢ်လၢကတဲဒၣ်လၢပတတူၢ်လိာ်ဘၣ် ကန့ၣ် တမ့ၢ်လၢအကတဲဝဲဒၣ်ဘၣ်နီၤ. အဝဲန့ၣ်တထံၣ်နီၤ. အဃိသတးန့ၣ် တၢ်ဆီတလဲကအိၣ်ထီၣ်ဝဲဒၣ် ခါဆူညါဒ်န့ၣ်နီၤ Gaza တဝဲကမၤသးဒ်လဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်ဒီး Donald Trump ကဲကီၢ်ခိၣ်ဆၢကတီၢ်ဒ်န့ၣ် အဝဲကဂဲၤလိာ်ဝဲဒၣ်လီၤ. ကဂဲၤလိာ်ဝဲဒၣ်လီၤ. ဒီးအဝဲထီၣ်ဝဲဒၣ်ခံနွံသၢနွံဒ်လီၤန့ၣ်နီၤ တၢ်မၤသးတဘၢဘၢညါလံနီၤ. မ့ၢ်ကဲဘၣ်ဖုဝဲန့ၣ် ကီၢ်ခိၣ်အဝဲန့ၣ် အနံၣ် 10 ဒ်ဆိကမိၣ်လံနီၤ ပှၤပျးလံနီၤဘျီန့ၣ်နီၤ. အဃိသတးန့ၣ် အဝဲန့ၣ် Gaza တၢ်ဂ့ၢ်တဝဲနီၤ. ဒီးပထံၣ်ဘၣ်ဒၣ်ထံကီၢ်သ့ၣ်တဖၣ် protest ဝဲဒၣ်နီၤ. ခိၣ်နၢ်သ့ၣ်တဖၣ်လၢ ထံကီၢ်အဂၤသ့ၣ်တဖၣ်န့ၣ် ကတိၤထီဒါဝဲဒၣ်နီၤ. ဘၣ်ဆၣ်ဒီးပသံကွၢ်အဝဲသ့ၣ် ကျဲအဂၤအိၣ်မနုၤလဲၣ်. တမ့ၢ်လၢအဃုကျဲအဂၤကဘၣ်စ့ၢ်ဘၣ် မ့ၢ်ဧါနီၤ. အဃိသတးန့ၣ် Donald Trump န့ၣ် အကဲပှၤတဂၤလၢအဘူၣ်တၢ်မ့ၢ်နီၤ, အတဲဝဲဒၣ် ဖျိဖျိဖျါဖျါလီၤနီၤ, မ့ၢ်ဧါ. နသ့ကွံာ် Gaza, Gaza ဒီးလီၤမုၢ်လီၤဖီလၢာ်လံ, နကမၤမနုၤလဲၣ်, ကဘၣ်က့ၤသူၣ်ထီၣ်က့ၤလၢအသီလီၤမ့ၢ်နီၤ. အဝဲတဲဒၣ်ဒ်န့ၣ်နီၤ. အဝဲန့ၣ်မ့ၢ်ဒၣ် Gaza တၢ်ဂ့ၢ်နီၤ. ဒီးခဲခဲအံၤန့ၣ် ပကကွၢ်ကဒီးဝဲဒၣ်လၢ Donald Trump တဝဲန့ၣ်နီၤ, ပှၤမ့ၢ်တဲဝဲဒၣ်အီၤဟးဂီၤ, ပှၤမ့ၢ်တဲဝဲဒၣ်အီၤဒ်လဲၣ်ဒ်လဲၣ်ဘၣ်ဆၣ်ဒီး ထံကီၢ်သ့ၣ်တဖၣ်န့ၣ် ကွၢ်လိဝဲဒၣ် Donald Trump အခီၣ်ခါလံ. Australia, ကဲ Australia တဝဲန့ၣ် ပိာ်ထွဲထီၣ်ဝဲဒၣ် Donald Trump အခီၣ်ခါနီၤ, တဲဝဲဒၣ်လၢ Australia န့ၣ် က deport ကွံာ်ဝဲဒၣ်နီၤ, ပှၤလၢ illegal မ့ၢ်နီၤ, ပှၤလၢအတဖိးသဲစးတဝဲန့ၣ် 75,000 နီၤ. အဃိသတးန့ၣ် ဒီပုၢ်ဝဲၢ်မိၢ်ပၢ်ပှၤကညီလၢအအိၣ်လၢ Australia သ့ၣ်တဖၣ်နီၤ, တလိၣ်သုဘၣ်ယိၣ်ဘၣ်ဘှီတၢ်ဘၣ်, တလိၣ်သုကိၢ်ဂီၤတၢ်ဘၣ်နီၤ. ပှၤလၢ illegal စံးဒၣ်န့ၣ် ပှၤဟဲနုာ်ခူသူၣ်ခူလံာ်လၢအတဖိးသဲစးမ့ၢ်နီၤ. အဝဲန့ၣ် Donald, sorry, Australia ပဒိၣ်တဝဲန့ၣ် က deport ကွံာ်ဝဲဒၣ်နီၤ. အဃိန့ၣ် မတၤစးထီၣ်ဆိလဲၣ်, Donald Trump စးထီၣ်ဆိမ့ၢ်ဧါနီၤ. ခဲအံၤန့ၣ် Australia ပိာ်ထွဲထီၣ်ခံလံနီၤ. ဒီးတကးဒံးဘၣ်န့ၣ် Australia ကမၤဃံထီၣ်ဝဲဒၣ် အ labor visa နီၤ. လၢအပူၤကွံာ်န့ၣ် Australia တူၢ်လိာ်ဝဲဒၣ်ပှၤတနံၣ်န့ၣ် 570,000 လၢ ဟ့ၣ်လီၤဝဲဒၣ် visa လၢပှၤကဟဲမၤတၢ်လၢအထံလီၢ်ကီၢ်ပူၤမ့ၢ်နီၤ. ဘၣ်ဆၣ်ဒီးခဲအံၤန့ၣ် တနံၣ်န့ၣ်ကဟ့ၣ်ဝဲဒၣ်လၢ 130,000 လီၤနီၤ. ဒီး ကပတုာ်စ့ၢ်ကီးဝဲဒၣ် အဝဲန့ၣ် visa လၢပှၤလၢအတၢ်သ့တၢ်လၣ်ပူၤသ့ၣ်တဖၣ်အဂီၢ်, ဒ်သိးအမဲရကၤန့ၣ် နတၢ်သ့တၢ်လၣ်မ့ၢ်တအိၣ်ဘၣ်န့ၣ် visa အကျိၤအကျဲအိၣ်တဂၤလီၤနီၤ. ပှၤဟံးဝဲဒၣ်ပှၤလၢ အဟဲလၢဖံဟဲမၤတၢ်န့ၣ် အါတက့ၢ်ဒ်သိး doctor သ့ၣ်နီၤ, ပှၤလၢအကဲဝဲဒၣ် engineer သ့ၣ်နီၤ, သ့ၣ်တဖၣ်န့ၣ်ဒီး အဝဲသ့ၣ်ဟံးဝဲဒၣ် scientist သ့ၣ်နီၤ, သးလီဝဲဒၣ်ပှၤလၢအကူၣ်ဘၣ်ကူၣ်သ့ပတီၢ်ဖီအတၢ်န့ၣ်သ့ၣ်တဖၣ်မ့ၢ်နီၤ. ဒိၣ်တကးဒံးဘၣ်န့ၣ် Australia တဲဝဲဒၣ်လၢနီၤ, ပှၤလၢအဟဲအိၣ်ဝဲဒၣ်လၢအထံလီၢ်ကီၢ်ပူၤလၢ visa ဒီးအမ့ၢ်မၤကမူၣ်ကမၣ်တၢ်သိၣ်တၢ်သီတၢ်ဘျၢန့ၣ် က deport ဝဲဒၣ်လီၤနီၤ, ကက့ၤဆှၢက့ၤဝဲဒၣ်လီၤနီၤ. ဘျီဒ်န့ၣ်နီၤ, Australia တဝဲန့ၣ် တတူၢ်လိာ်လၢၤဝဲဒၣ် ဘၣ်ကီဘၣ်ခဲလၢ ထံကီၢ်လၢအအိၣ်ဝဲဒၣ်ဒီး terrorist သ့ၣ်တဖၣ်ဘၣ်နီၤ. ဘၣ်မနုၤဃိ ထံကီၢ်လၢအအိၣ်ဒီး terrorist သ့ၣ်တဖၣ်န့ၣ် terrorist သ့ၣ်တဖၣ်န့ၣ် ဒိၣ်စိဝဲဒၣ်လၢပှၤသ့ၣ်တဖၣ်ပူၤန့ၣ် တြီလီၤဝဲဒၣ်နီၤ, brainwash ဝဲဒၣ်ပှၤသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် Australia တဲဝဲဒၣ်တတူၢ်လိာ်ဘၣ်နီၤ. အမ့ၢ်ဧါ, အဝဲန့ၣ် Thailand နီၤ, Thailand တၢ်ဂ့ၢ်န့ၣ် ယကတဲဝဲဒၣ်ခဲကလီၤဆီတခါမ့ၢ်နီၤ. Thailand တၢ်ဂ့ၢ်န့ၣ် က့ၤဖးဒိၣ်နီၤ, okay, အဃိန့ၣ် thank you for mentioning that နီၤ. ဘျီဒ်န့ၣ်နီၤ Australia တဝဲန့ၣ် တဲဝဲဒၣ်လၢ ကဟးထီၣ်ကွံာ်ဝဲဒၣ်လၢ UN refugee စ့ၢ်ကီးလီၤ. တမ့ၢ်လၢ Australia တအဲၣ်ဒိးတူၢ်လိာ်ဝဲဒၣ် refugee လၢတမ့ၢ်ဒ်န့ၣ်ဘၣ်. Australia တအဲၣ်ဒိးဝဲဒၣ်လၢ UN တဝဲန့ၣ် ကဲသရၣ်လၢအဖီခိၣ်ဒီး တဲအီၤနဘၣ်ဟံးပှၤလၢထံကီၢ်ဝဲန့ၣ်ဝဲန့ၣ် Australia တကြိုက်ဘၣ်. Australia ပဒိၣ်အဲၣ်ဒိးဟံးဒၣ် ပှၤလၢထံကီၢ်လၢအအဲၣ်ဒိးဟံးဝဲလီၤ. ဒီးယဆိကမိၣ်န့ၣ် Australia န့ၣ် အဝဲဃုဟံးဝဲဒၣ်ဘၣ်ကီဘၣ်ခဲဒၣ်လဲာ်န့ၣ် ဝ့ဝဲဒၣ်ကၠါမးနီၤ. ဒ်သိး ပှၤလၢအိၣ်ဒီးတၢ်ဆူးတၢ်ဆါ ပှၤလၢဒ်သိး တသ့တဘၣ်န့ၣ် အါတက့ၢ်န့ၣ် အတဟံးဝဲဒၣ်ဘၣ်နီၤ. နထံၣ်လီၤမ့ၢ်နီၤ Australia ဟံးဘၣ်ကီဘၣ်ခဲစှၤဒ်အမဲရကၤဒ်နီၤ. အမဲရကၤန့ၣ် ဟံးဝဲဒၣ်အါကတၢၢ်လီၤဒီး အမဲရကၤန့ၣ် တရ့ဘၣ်မ့ၢ်နီၤ. သ့လံာ်တသ့လံာ်ဧါန့ၣ် အီၣ်မ့ၤသ့လီၤနီၤ. အမဲရကၤဟံးခဲလၢာ်လီၤနီၤ. အဃိသတးန့ၣ် နထံၣ်ဘၣ်ဝဲဒၣ်နီၤ Australia တဝဲန့ၣ် ပိာ်ထွဲထီၣ်ဝဲဒၣ် Donald Trump အခီၣ်ခးဒီး ကဆီတလဲဝဲဒၣ်အထံကီၢ်တၢ်သိၣ်တၢ်သီတၢ်ဘျၢ ဘၣ်ဃးဝဲဒၣ်လၢ immigration policy သ့ၣ်တဖၣ်နီၤ. ကဲ ဆူညါတခါနီၤ, ဆူညါတခါန့ၣ် Elon Musk လဲၤလၢဟံၣ်ဝါအဂ့ၢ်နီၤ. ကဲ ဒီပုၢ်ဝဲၢ်ပှၤလၢတသ့ၣ်ညါ Elon Musk အိၣ်ပှဲၤဂၤလဲၣ်နီၤ. သုမ့ၢ်တသ့ၣ်ညါ Elon Musk အီၤဒ်န့ၣ်နီၤ သုအိၣ်တ့ၢ်လၢပှၤလီၢ်ခံလံနီၤ. အဃိသတးန့ၣ် Elon Musk ဝဲန့ၣ် သုဘၣ်သ့ၣ်ညါ ဝဲဘၣ်မနုၤဃိလဲၣ်နီၤ. တမ့ၢ်ထဲလၢအကဲဒိၣ်ဘၣ်နီၤ, မ့ၢ်စ့ၢ်ကီးဝဲဒၣ်ပှၤတဂၤလၢ အခိၣ်နူာ်စံၣ်ဂ့ၤမးနီၤ. ဒီး Elon Musk တဝဲန့ၣ် Donald Trump ဟ့ၣ်လီၤဝဲဒၣ်အီၤ တၢ်စိကမီၤလၢကဒုးအိၣ်ထီၣ်ဝဲဒၣ် Doge နီၤ, DOGE နီၤ, DOG, DOG, Doge, okay နီၤ. ဒီး Donald Trump ဟ့ၣ်လီၤဝဲဒၣ်တၢ်စိကမီၤ ဒီးအဝဲဃုထၢထီၣ်ဝဲဒၣ် ပှၤသးစၢ်လၢအဖျဲးဒိၣ်မးလၢအဝဲန့ၣ် technology တပၤနီၤ, ဃုဂၤတဝဲ, ဒီးအဝဲနုာ်လီၤကွၢ်ဒၣ်ကယဲၢ်ပဒိၣ်အတၢ်သူတၢ်စွဲခဲလၢာ်ခဲဆ့တဝဲန့ၣ်နီၤ, ဒီးထံၣ်န့ၢ်ဝဲဒၣ်စ့သ့ၣ်တဖၣ်န့ၣ် လဲၤဝဲဒၣ်လၢအကျိၤအကျဲတဘၣ်ဘၣ်အိၣ်ဒီဒူၣ်ညါ. ဘၣ်ဆၣ်ဒီး Democrat တအဲၣ်ဒိးဝဲဒၣ်လၢ Elon Musk ကွၢ်ဝဲဒၣ်ဘၣ်နီၤ. ဘၣ်မနုၤဃိ Democrat တအဲၣ်လဲၣ်နီၤ, ယကဲထီၣ်တၢ်ဆိကမိၣ်နီၤ, ဘၣ်မနုၤဃိလဲၣ်နီၤ. ပဒိၣ်တဝဲန့ၣ် အမဲရကၤပဒိၣ်တဝဲန့ၣ် တနံၤတနံၤန့ၣ် သူဝဲဒၣ်စ့လၢအ trillion နီၤ. စ့သ့ၣ်တဖၣ်န့ၣ် လဲၤလၢတၢ်ဘူးတၢ်လဲမ့ၢ်ဂ့ၤ, လဲၤဝဲဒၣ်လၢ USAID မ့ၢ်ဂ့ၤ, လဲၤဝဲဒၣ်လၢတၢ်ကူၣ်ဘၣ်ကူၣ်သ့အ department လဲၤဝဲဒၣ်လၢအကျိၤအကျဲသ့ၣ်တဖၣ်, ဒီးအက့ဘျုးန့ၣ်အိၣ်ဘၣ်ဆၣ်ဒီးတဂၤ လၢအတက့ဘျုးလၢအဟးထီၣ်န့ၣ် အိၣ်ဝဲဒၣ်ဒီဒူၣ်, ဒီး Elon Musk တဝဲန့ၣ် ထံၣ်န့ၢ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ. ဒီးယကတဲပၠးဝဲဒၣ်သုတၢ်သ့ၣ်တဖၣ်န့ၣ်လၢ Elon Musk ထံၣ်န့ၢ်ဝဲဒၣ်. ဘၣ်ဆၣ်ဒီးခဲန့ၣ် ယအဲၣ်ဒိးတဲဒၣ် Democrat သ့ၣ်တဖၣ်န့ၣ် ထီဒါဝဲဒၣ်, ဒီးမၢဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ် တြီဝဲဒၣ် Elon Musk လၢဒ်သိးအသုတဃုဝဲဒၣ်, ဒ်သိးအသုတကွၢ်နုာ်လီၤဝဲဒၣ် ပဒိၣ်အစ့လဲၤဖဲလဲၣ်ဖဲလဲၣ်တဂ့ၤ. အဃိသတးန့ၣ် နကဲပဒိၣ်န့ၣ် ဆိကမိၣ်နစိကမီၤကဘၣ်အိၣ်ဝဲတၢ်နီၤ, စ့သ့ၣ်တဖၣ်လဲၤဖဲလဲၣ်ဖဲလဲၣ်မ့ၢ်ဧါနီၤ. အဃိသတးန့ၣ် Donald Trump အၢၣ်လီၤဘၣ်စၢၤဝဲဒၣ်လၢအဝဲက မၤစှၤလီၤဝဲဒၣ် တၢ်သူတၢ်စွဲလၢအမဲရကၤပဒိၣ်သူနီၤ, အတဲဒၣ်လၢ he will drain the swamp နီၤ, တဲဒၣ်လၢအဝဲကတူၢ်ထီၣ်ကွံာ်ကပံာ်, အခီပညီစံးတၢ်န့ၣ် အဝဲအဲၣ်ဒိးမၤရှဲမၤလဲက့ၤစရီသ့ၣ်တဖၣ်နီၤ, လၢအနံၣ်လၢပကတဲတၢ်လဲၣ် 60 ဘျဲၣ်အတီၢ်ပူၤ အမဲရကၤဟ့ၣ်လီၤဝဲဒၣ်ပှၤစ့လၢထံဂုၤကီၢ်ဂၤန့ၣ် တနံၣ်တနံၣ်န့ၣ် အ billion သ့ၣ်တဖၣ် လဲၤဖဲလဲၣ်ဖဲလဲၣ်န့ၣ်နီၤ, မတၤမးတခဲဘၣ်, ဒီးမတၤဘၣ်ထုးထီၣ်စ့လဲၣ်, အမဲရကၤထံဖိကီၢ်ဖိလီၤမ့ၢ်ဧါနီၤ. အဃိသတးန့ၣ် Elon Musk တဝဲန့ၣ် မဟါကတနံၤန့ၣ် အဝဲလဲၤဝဲဒၣ်လၢဟံၣ်ဝါနီၤ, ဒီးပှၤလၢအကဲပၢ်သ့ၣ်တဖၣ်နီၤ, နသုကြၢးကွၢ်လိဝဲဒၣ် Elon Musk နီၤ, ယကတဲသု အါတက့ၢ်ထံၣ်ဒၣ်ပၢ်နီၤန့ၣ် မ့ၢ်ချုးမ့ၢ်ဒါန့ၣ်နီၤ, ကလဲၤတခွဲညါ, ကလဲၤအီဘံယၤ, ကလဲၤ casino ဧါနီၤ, ကဟးဒဲသမူသကိးနီၤ သူတၢ်ဆၢကတီၢ်ဒီးအဖိမုၣ်ဘၣ်နီၤ, မ့ၢ် party အမါအီၤန့ၣ် မ့ၢ်ဘၣ်ဟ့ၣ်ဝဲဒၣ် child support တဆိတဘှဲဒီးကအုကကွၢ်နီၤ, အဃိသတးန့ၣ် တ့နဖိတဂ့ၤနီၤ, နဟ့ၣ်မ့ၢ်တကဲဘၣ်န့ၣ်နီၤ, ယအဲၣ်ဒိးစံး Elon Musk တဝဲန့ၣ် အကဲဒၣ် billionaire တဂၤနီၤ, အကဲပှၤလၢအစ့အိၣ်ဒီဒူၣ်တဂၤနီၤ, အမ့ၢ်ငါဝဲဒၣ်ပှၤကွၢ်န့ၣ်အဖိသ့နီၤ, အမ့ၢ်ငါယၤန့ၣ် ယကလဲၤကွၢ် မ့ၢ်ဟ့ၣ်အစ့အစဲးနီၤ, ဘၣ်ဆၣ်ဒီး အဝဲလဲၤတပူၤလၢ်လၢ်န့ၣ် ဟးတီဝဲဒၣ်အဖိခွါဖိတဂၤနီၤ, ဖိခွါတဂၤန့ၣ် မ့ၢ်ကအိၣ် 3 နံၣ် 4 နံၣ်ဧါနီၤ, အမံၤလၢ X နီၤ, အမံၤလၢနီၣ်ဂံၢ် 10 နီၤ, ဒီး Elon Musk တဂၤအံၤဖိအါက့ၤနီၤ, ပှၤတဂၤအံၤ အအဲၣ်ဖိက့ၤနီၤ, ယဆိကမိၣ် မါအါဖိအါနီၤ, အစ့အါတလိၣ်ဘၣ်တၢ်ဂ့ၢ်ကီတအိၣ်ဘၣ်, နာ်က့သ့ၣ်မ့ၢ်နီၤ ယအဲၣ်ဒိးစံးတၢ်နီၤ, အကဲဝဲဒၣ်ပှၤတဂၤလၢ အတ့ထီၣ် rocket လၢအလဲၤထီၣ်လၢမုၢ်ပျီပူၤနီၤ, အတ့ထီၣ်ဝဲဒၣ် internet လၢကိးဝဲဒၣ် Starlink နီၤ, ပှၤဘၣ်ကီဘၣ်ခဲလၢ California မ့ၣ်အူအီၣ်တၢ်န့ၣ် ဟ့ၣ်လီၤသူဝဲ Tennessee သ့ၣ်တဖၣ်န့ၣ် ဟ့ၣ်လီၤသူဝဲဒၣ်နီၤ, ဘၣ်ဆၣ်ဒီးနကစၢ် Democrat တဲ Elon Musk န့ၣ် အပျုၢ် Elon Musk န့ၣ် အခိၣ်နူာ်တပှဲၤဘၣ်, Elon Musk န့ၣ် အဲၣ်ဒိးမၤဟးဂီၤထံကီၢ် ကန့ၣ်လဲၣ်လဲၣ်လီၤနီၤ, နာ်က့ Elon Musk လဲၤကိးဖိခွါဖိတဂၤန့ၣ်လၢဟံၣ်ဝါနီၤ, ဖဲလၢအဝဲလဲၤဆၢထၢၣ်ဝဲဒၣ်ဒီး Donald Trump ခီၣ်ထံးလၢ ကရှဲပၠးဝဲဒၣ် ဘၣ်မနုၤဃိလၢအဝဲဘၣ်ကွၢ်နုာ်လီၤဝဲဒၣ်စ့သ့ၣ်တဖၣ်အံၤလဲၣ်နီၤ, ဒီးအဝဲတဲတၢ်ကတိၤယိယိဖိလီၤနီၤ, အဝဲရှဲပၠးဝဲဒၣ်တၢ်သ့ၣ်တဖၣ်န့ၣ်နီၤ, နနၢ်ပၢၢ်ညီဒိၣ်မးနီၤ, အဝဲတဲဒၣ်နီၤ, အမဲရကၤအစ့သ့ၣ်တဖၣ်န့ၣ် တနံၤတနံၤန့ၣ် လဲၤဖဲလဲၣ်န့ၣ် ပှၤတသ့ၣ်ညါဘၣ်, ဟ့ၣ်ဝဲဒၣ် အဒိတခါ အဒိနာ်က့ကဲတၢ်နီၢ်ကီၢ်လၢအဝဲထံၣ်ဝဲလီၤမ့ၢ်နီၤ, အဒိ Social Security အစ့တဝဲနီၤ ပဒိၣ်ဒီးဟ့ၣ်လီၤ Social Security စ့ဒီး မ့ၢ်ပှၤဘူးကသံလံဧါနီၤ, ပှၤကသံဧါန့ၣ်နီၤ, တသ့ၣ်ညါဝဲဒၣ်ဘၣ်နီၤ, လၢပဒိၣ်ဟ့ၣ်လီၤဝဲဒၣ် Social Security စ့အကျါန့ၣ်ယါ, ပှၤလၢအသးနံၣ်အိၣ် 150 သ့ၣ်အန့ၢ်ဘၣ် Social Security အိၣ်ဒံး, ဒီပုၢ်ဝဲၢ်အမဲရကၤဖိ မတၤလၢအသးနံၣ်အိၣ် 150 တဂၤလဲၣ်. Nobody, right? နာ်က့သ့ၣ် အဝဲအဲၣ်ဒိးပျးဝဲဒၣ်န့ၣ်နီၤ, ပဒိၣ်တဝဲန့ၣ်နီၤ, စ့ဟးထီၣ်ဝဲဒၣ်လၢဖဲလဲၣ်ဖဲလဲၣ်န့ၣ်နီၤ, တစံးဝဲဒၣ်ဘၣ်နီၤ, ဟ့ၣ်လီၤဝဲဒၣ်ကန့ၣ်လီၤ, ဟ့ၣ်လီၤဝဲဒၣ်ကန့ၣ်လီၤ. အဃိသတးန့ၣ်နီၤ, ပှၤလၢအန့ၢ်ဘၣ်ဒၣ် Social Security နီၤန့ၣ်နီၤ, ဒ်သိးတၢ်မၤနီၣ်မၤဃါတအိၣ်လီၤတံၢ်လီၤဆဲးဘၣ်. အဃိန့ၣ် စ့န့ၣ်လဲၤခီလီဝဲဒၣ်ဖဲန့ၣ်နီၤ, ဒိၣ်တကးဒံးဘၣ်န့ၣ်နီၤ, တၢ်ကရၢကရိတနီၤတဝဲလၢအဝဲန့ၣ် ပဒိၣ်ဟ့ၣ်လီၤဝဲဒၣ်စ့နီၤ, အဒိ FEMA နီၤ, FEMA န့ၣ် Donald Trump ပဲာ်ဝဲဒၣ်ထံၣ်န့ၣ်နီၤ, Democrat သ့ၣ်တဖၣ် ကိးပသူထီၣ် FEMA န့ၣ် တၢ်မၤစၢၤလၢထံဖိကီၢ်ဖိအဂီၢ်ဒ်ဒ်ဘၣ်ဘၣ်မနုၤဃိပဲာ်လဲၣ်နီၤ. ဘၣ်ဆၣ်ဒီး မဟါကတနံၤလီၤနီၤ, FEMA အ CFO နီၤ, CFO န့ၣ် ကဲဝဲဒၣ်ဒ်သိးပှၤဘၣ်မူဘၣ်ဒါလၢ ကျိၣ်စ့နီၤ, အဝဲမ့ၢ်ဒၣ်ပှၤပၢၤစ့ဖးဒိၣ်တဂၤလီၤနီၤ. စ့လၢအ billion တဝဲလၢပဒိၣ်ထုးထီၣ်ဝဲဒၣ်န့ၣ်နီၤ, FEMA CFO လၢအမံၤမ့ၢ်ဒၣ် Mary Cummins တဝဲန့ၣ် အဝဲအမူဒါအိၣ်ဝဲဒၣ်လၢကဘၣ်ဟ့ၣ်လီၤဝဲဒၣ်လၢ တၢ်လီၢ်လၢအမ့ၢ်ဘၣ်ကွၢ်ဆၢၣ်မဲာ်ဒၣ်တၢ်တသၢတနါ. နာ်က့သ့ၣ်န့ၣ် ပှၤတဂၤဝဲအံၤန့ၣ် မဟါကနံၤန့ၣ်နီၤ, ဟ့ၣ်လီၤဝဲ ကဟ့ၣ်လီၤဝဲဒၣ်စ့အကကွဲၢ် 60 နီၤ, ကနၣ်, စ့အကကွဲၢ် 60 လၢ Manhattan ဝ့ၢ်အဂီၢ် လၢကတူၢ်လိာ်ဝဲဒၣ် ပှၤလၢအတဖိးသဲစးနီၤ, ပှၤဟဲနုာ်လၢအလံာ်အလဲၢ်တအိၣ်ဘၣ်နီၤ, လၢဘၣ်တၢ်ပျၢ်လီၤဝဲဒၣ်လၢ Joe Biden အစုပူၤနီၤ, စးထီၣ်လၢ border ဟဲတုၤဝဲဒၣ်န့ၣ် ပှၤငါန့ၢ်အီၤ hotel လၢအပှ့ၤဒိၣ်နီၤ, fancy နီၤ, လၢ New York ဖဲန့ၣ် hotel သ့ၣ်တဖၣ်န့ၣ် ပှၤလီၤဝဲဒၣ်လၢစ့သ့ၣ်တဖၣ်အံၤ, အမဲရကၤထံဖိကီၢ်ဖိတၢ်ခိတၢ်သွဲ, ဒီပုၢ်ဝဲၢ်အံၤသံကွၢ်နၤ, တနံၤတနံၤန့ၣ် နဟးလိာ်ကွဲစၢၤဘၣ်နဖိလၢ vacation ပှဲၤဘျီလဲၣ်, နလဲၤငါ hotel တနၤသၢပီၢ်ပှဲၤဘျီလဲၣ်, ဘၣ်သ့ၣ်သ့ၣ်န့ၣ် ကအိၣ်ဒၣ်စှၤဘျီ, ဘၣ်သ့ၣ်သ့ၣ်တအိၣ်နီတဘျီဘၣ်, မ့ၢ်ဧါ. ယအဲၣ်ဒိးစံးတၢ်န့ၣ် ကျိၣ်စ့သ့ၣ်တဖၣ်န့ၣ် အလၢအပှ့ၤဒိၣ်နီၤ, ဒီးနကဘၣ်ဖံးတၢ်မၤတၢ်န့ၣ်နီၤ, ကျိၣ်စ့သ့ၣ်တဖၣ်န့ၣ် တဟဲနုာ်ညီညီဘၣ်. ဘၣ်ဆၣ်ဒီး အသူဝဲဒၣ်ကျိၣ်စ့သ့ၣ်တဖၣ်လၢဟ့ၣ်လီၤခီလီဝဲဒၣ်လၢ ပှၤလၢအလံာ်လဲၢ်တအိၣ်နီၤ, လၢအတဟ့ၣ်တၢ်ဖိတၢ်သွဲနီတမံၤဘၣ်, တမၤဘျုးအမဲရကၤနီတမံၤဘၣ်, ဟဲအိၣ်ခီလီ, ဟဲမံလၢ hotel လၢအပတီၢ်ထီ, အဒံဖိသ့ၣ်တဖၣ်လဲၤထီၣ်ကၠိလၢ, ကၠိလၢနသုဟ့ၣ်တၢ်ဖိတၢ်သွဲ, အဝဲသ့ၣ်တဘၣ်ဟ့ၣ်နီတမံၤဘၣ်. ကဲထီၣ်သးလၢကျဲဒ်လဲၣ်. အဃိသတးန့ၣ် Donald Trump ပျၢ်လီၤဝဲဒၣ် Elon Musk ဒီးပှၤသ့ၣ်တဖၣ်အဃိ အဝဲသ့ၣ် block ကွံာ်ဝဲဒၣ်န့ၣ် မ့ၢ်ဧါ. အဝဲန့ၣ်တကဲဘျုးယၤ, အကဲဘျုးဘၣ်ဆၣ်ဒီးနတထံၣ် Democrat တဲနီတဂၤဘၣ်. Nobody talk about it မ့ၢ်ဧါနီၤ. ဒီးအဂၤတခါန့ၣ် okay, ဟ့ၣ်လီၤဝဲဒၣ်စ့ တကကွဲၢ်ဒီးယဲၢ်ကလီၢ်တဝဲ, ဒီးစ့တကကွဲၢ်ယဲၢ်ကလီၢ်ဝဲန့ၣ်နီၤ တဲဝဲဒၣ်လၢ observing, mailing and clerical လၢပှၤကလဲၤကွၢ်ဝဲဒၣ် ပှၤဆှၢလံာ်ဆှၢလဲၢ်သ့ၣ်တဖၣ်, ပှၤဆှၢလံာ်ဆှၢလဲၢ် နကလဲၤကွၢ်နမၤနၤလဲၣ်, အကဲဘျုးကဲဖှိၣ်မတၤဒ်လဲၣ်, အလိၣ်လၢကျဲမနုၤလဲၣ်, နီတမံၤဘၣ်မ့ၢ်ဧါ, နာ်က့ဟ့ၣ်လီၤဝဲဒၣ်, ဟ့ၣ်လီၤဝဲဒၣ်, စ့သ့ၣ်တဖၣ်န့ၣ် လဲၤတုၤတပှၢ်တၢၢ် ပတသ့ၣ်ညါဘၣ်နီၤ. ခဲကမၤကရှဲပၠး စ့သ့ၣ်တဖၣ်န့ၣ် ဟးထီၣ်အကျိၤအကျဲဒ်လဲၣ်မ့ၢ်နီၤ. ကဲဆူညါတခါန့ၣ်နီၤ ဟ့ၣ်လီၤဝဲဒၣ်စ့အဝဲန့ၣ် Elon Musk တဲဝဲန့ၣ်နီၤ cancel ဝဲဒၣ် contract 18 ခါနီၤ. Contract စံးတၢ်န့ၣ်နီၤ ဒ်သိးန sign လီၤ contract နဘၣ်ဟ့ၣ်ဝဲသ့ၣ်စ့ ကမၤတၢ်ဖံးတၢ်မၤတမံၤမံၤကဲန့ၣ်နီၤ cancel ပတုာ်ကွံာ်ဝဲဒၣ် contract 18 ခါလၢ ထံကီၢ်လၢ Central America နီၤ ဒ်သိးလၢထံကီၢ်လၢအိၣ်လၢကလုာ်ထံအမဲရကၤသ့ၣ်တဖၣ်နီၤ. Contract သၢတခါန့ၣ် တဲဝဲဒၣ်လၢ Central America Gender Consultant Service နီၤ. အခီပညီမ့ၢ်ဘၣ်တဲလိၤလိၤလၢသုနၢ်ပၢၢ်ညီန့ၣ် ဒ်သိးကဆဲးကွၢ်ဒၣ်ပှၤကဲဝဲဒၣ်အပိာ်မုၣ်အပိာ်ခွါ, ဒီပုၢ်ဝဲၢ်ပှၤကဲအပိာ်မုၣ်ပိာ်ခွါန့ၣ် နလိၣ်ဆဲးလီၤတံၢ်ဒံးဧါ, ဘ့ၣ်လီၤဖီခံအိၣ်အဘိဧါ ဘ့ၣ်ဧါ ရှဲလီၤမ့ၢ်ဧါနီၤ, ရှဲလီၤမ့ၢ်ဧါနီၤ, မ့ၢ်ကဲ gay ဧါ မ့ၢ်ကဲ lesbian ဖျါလီၤမ့ၢ်ဧါနီၤ. အဃိသတးန့ၣ်နီၤ စ့ဖဲန့ၣ်လဲၤဝဲဒၣ်လၢအကကွဲၢ်ဒံးနီၤ, ဒီးဟ့ၣ်လီၤဝဲဒၣ်လၢ Forest and Gender Consultant လၢ Brazil ထံကီၢ်, ဟ့ၣ်လီၤဝဲဒၣ်လၢ Women and Carbon Initiative Mentor Program နီၤ, လၢအဝဲန့ၣ် South America ဖဲန့ၣ်, ဒီး 17 ကကွဲၢ်န့ၣ်နီၤ ဟ့ၣ်လီၤဝဲဒၣ်လၢ Liberia ထံကီၢ် အတၢ်မၤလိတၢ်ခိတၢ်သွဲအဂီၢ်. မၤလိတၢ်ခိတၢ်သွဲ နဘၣ်ဟ့ၣ်လီၤစ့ 17 ကကွဲၢ်ညါလၢမတၤဒ်အဃိလဲၣ်. Liberia ထံကီၢ်န့ၣ် တဘၣ်ဃးဒီးအမဲရကၤနီတစဲး, ဒီးနမၤလိဘၣ်လၢတၢ်ခိတၢ်သွဲန့ၣ် အကဲဘျုးမနုၤလဲၣ်. ထံကီၢ်ဒ်သိး Liberia သ့ၣ်န့ၣ် အဝဲန့ၣ် ပတဲဒ်လဲၣ်, တၢ်အီၣ်ကဘျံးကအီၣ်ကဘျၣ်အိၣ်ဒီးဒူၣ်လီၤ. နလဲၤဟ့ၣ်လီၤစ့သ့ၣ်အကဲဘျုးမနုၤလဲၣ်. တၢ်မနုၤမးတလဲၤထီၣ်လဲၤထီဘၣ်, တၢ်မနုၤမးတကဲဘျုးဘၣ်နီၤ. USAID န့ၣ် မ့ၢ်ဒၣ်စ့လၢကမၤလဲၤထီၣ်လဲၤထီထံကီၢ်, သူၣ်ထီၣ်န့ၢ်ပှၤကၠိမး မ့ၢ်ဧါ, ဒုးအီၣ်ဒုးအီပှၤဖှီၣ်ပှၤယာ်မး, သူၣ်ထီၣ်န့ၢ်အ business မး, တမ့ၢ် နလဲၤဟ့ၣ်လီၤစ့လၢပှၤကဆဲးကွၢ်ပှၤအိၣ်ဒီးအတၢ်အဘိအဘ့ၣ်ဧါန့ၣ်, တၢ်မနုၤတၢ်မနုၤကန့ၣ်လဲၣ်နီၤ, မ့ၢ်ဧါနီၤ. စ့လၢခီလီလီၤမ့ၢ်ဧါနီၤ, ယအဲၣ်ဒိးစံးတၢ်န့ၣ်နီၤ. ဒီးတကးဒံးဘၣ်န့ၣ်နီၤ ဟ့ၣ်လီၤဝဲဒၣ်စ့တုၤလၢအထူၣ်ထီၣ်ဝဲဒၣ်ဒ်သိး scholarship န့ၣ်နီၤ, ပှၤဟဲထီၣ်ကၠိလၢအမဲရကၤတနီၤန့ၢ်ဘၣ် scholarship free နီၤ, အါတက့ၢ်ဒ်သိး Palestine သ့ၣ်ယါနီၤ, န့ၢ်ဘၣ် scholarship free, ဟဲထီၣ်ဘၣ်ကၠိလၢ Harvard သ့ၣ်, ဟဲထီၣ်ဘၣ်ကၠိလၢအဝဲန့ၣ် Columbia, ဒ်သိးကၠိလၢအပတီၢ်ထီသ့ၣ်နီၤ, ဒီးပှၤသ့ၣ်တဖၣ်အံၤန့ၣ် ကဲဝဲဒၣ် terrorist သ့ၣ်တဖၣ်, န့ၢ်ဘၣ် scholarship free အဃိသတးန့ၣ် ကဲထီၣ်သးလၢကျဲဒ်လဲၣ်နီၤ, ကဲထီၣ်သးလၢကျဲဒ်လဲၣ်နီၤ. အမဲရကၤတဝဲန့ၣ် နဆိကမိၣ်သးအစ့အိၣ်ဒီးဒူၣ်အိၣ်ဒီးအိၣ်နီၤ, အမဲရကၤတဝဲန့ၣ် အကမၣ်အိၣ်ဝဲဒၣ် 36 trillion ညါ, အမဲရကၤအဒ့ကမၣ်အိၣ် 36 trillion ညါ, ဒီး Donald Trump တဲဝဲဒၣ် နမ့ၢ်တမၤစှၤလီၤပဒိၣ်အတၢ်သူတၢ်စွဲသ့ၣ်တဖၣ်အံၤန့ၣ် နကမၣ်တဝဲန့ၣ် ကထီၣ်ဝဲဒၣ်ကွ့ၢ်ကွ့ၢ်လီၤ. မ့ၢ်ဧါ. Okay, ဒီးတဝံၤဒံးဘၣ်နီၤ, ဖဲအံၤန့ၣ်နီၤ ယကပျးန့ၢ်ဝဲဒၣ်နီၤ, အဝဲန့ၣ် တၢ်လၢ USAID စ့သ့ၣ်တဖၣ်လၢပဒိးထုးထီၣ်န့ၣ် ပှၤလၢအ control န့ၣ်နီၤ အါတက့ၢ်မ့ၢ်ဝဲဒၣ်ဒ်သိး ပှၤလၢအမၤတၢ်လၢပဒိၣ်သ့ၣ်တဖၣ်လီၤနီၤ. ဒ်သိးနထံၣ်ဘၣ်လီၤ နအိၣ်လၢဒဲကဝီၤပူၤသ့ၣ် ဖဲလဲၣ်ဖဲလဲၣ်သ့ၣ် ပှၤမ့ၢ်ဟ့ၣ်လီၤတၢ်မၤစၢၤန့ၣ် ပှၤလၢအကဲခိၣ်ကဲနၢ်သ့ၣ်တဖၣ်န့ၣ် အီၣ်ဘၣ်ဆိလီၤမ့ၢ်ဧါ, မ့ၢ်ဧါနီၤ. ကကန့ၣ်လီၤ, ကကန့ၣ်လီၤ. အဃိသတးန့ၣ်နီၤ USAID တၢ်မၤစၢၤလၢပှၤဟ့ၣ်လီၤန့ၣ် ပှၤလၢအ control န့ၣ် ကဲဒၣ်ပဒိၣ်ပပှၢ်သ့ၣ်တဖၣ်ဒီးအဘူးတံၢ်ဆွေမျိုးလီၤနီၤ. အဒိ Chelsea Clinton, Chelsea Clinton န့ၣ် အကဲဝဲဒၣ် ကီၢ်ခိၣ်လၢတချုးဒံး Obama ကဲကီၢ်ခိၣ်ဒံးဘၣ်နီၤ, ကီၢ်ခိၣ်တဂၤန့ၣ် အဖိမုၣ်နီၤ. ဒီးအဝဲအိၣ်ဝဲဒၣ်ဒီး foundation မ့ၢ်နီၤ, စံးတၢ်န့ၣ် တၢ်မၤစၢၤကရၢ, ဒီးထုးထီၣ်ဝဲစ့လၢအကစၢ်ထၢၣ်ပူၤအနီၤ, အန့ၢ်ဘၣ်ဝဲဒၣ်စ့လၢ USAID တဝဲန့ၣ် တနံၣ်တဝဲန့ၣ် သၢကကွဲၢ်ဒီးခွံကလီၢ်နီၤ, ပာ်ဘၣ်မးလၢဘူးထီၣ်လၢလွံၢ်ကကွဲၢ်. ဒီးစ့တခါန့ၣ် အဝဲတဲဝဲဒၣ်လၢမၤစၢၤဝဲဒၣ် ပှၤဖှီၣ်ဖိယာ်ဖိလၢကီၢ်လၤသူကီၢ် လၢဘုၣ်အီၣ်ဘုၣ်အီဝဲဒၣ်, ဒီးပာ်ဖျါထီၣ်ဝဲဒၣ်လၢနီၤ ဒုးအီၣ်ဝဲဒၣ်တၢ်တဘျီန့ၣ် ဒုးအီၣ်တၢ်တဘျီလီၤနီၤ, လၢာ်ဝဲဒၣ်စ့ dollar တမၢလွံၢ်ပီၢ်တဆံ ဒီပုၢ်ဝဲၢ်ကီၢ်လၤသူကီၢ်န့ၣ် ယလဲၤဘၣ်နီၤ, စ့တပီၢ်န့ၣ်ဧါ, နအီၣ်ဒၣ်, နမ့ၢ်အီၣ်ဒၣ်လၢအဘဲအဆၢန့ၣ်ဧါ, နအီၣ်ဘၣ်ဒီနံၤမးတကးဘၣ်, နအီၣ်ဝဲဒၣ် အစှၤကတၢၢ် 2 သီ, စ့တပီၢ်န့ၣ်. အဃိသတးန့ၣ် အလဲၤ report ထီၣ်ဝဲဒၣ်လၢအဒုးအီၣ်ဘၣ်တၢ်တဘျီန့ၣ် လီၤလိာ်ဝဲဒၣ်လၢ စ့ dollar တမၢလွံၢ်ပီၢ်တဆံန့ၣ် အဝဲန့ၣ်တမ့ၢ်အအီၣ်ကဘျံးကဘျၣ်တၢ်ယၤ, အအီၣ်ကဘျံးကဘျၣ်တၢ်နီၤ. ဘၣ်မနုၤဃိလဲၣ်နီၤ, အဝဲမၤဘူၣ်လီၤဝဲဒၣ်စ့န့ၣ်နီၤ ကမ့ၢ်ဝဲဒၣ်လၢအဘျဲၣ်အစဲၣ်လီၤနီၤ. အနီၢ်ကစၢ်တဝဲန့ၣ်နီၤ န့ၢ်ဘၣ်ဝဲဒၣ်စ့ဒီဒူၣ်နီၤ. အဃိသတးန့ၣ် Chelsea Clinton န့ၣ်နီၤ အမၤတၢ်မနုၤလဲၣ်တသ့ၣ်ညါဘၣ်နာ်က့ အ net worth အိၣ်ဝဲဒၣ် ကကွဲၢ် 70 နီၤ. စံးတၢ်န့ၣ် အကဲဝဲဒၣ် millionaire မ့ၢ်နီၤ, အကျိၣ်စ့အိၣ်ကကွဲၢ် 70. စ့ကကွဲၢ် 70 ဝဲဟဲဖဲလဲၣ်, ဟဲဝဲဒၣ်လၢအသူပဒိၣ်စ့ဆဲန့ၣ်နီၤ, တဲတၢ်မၤစၢၤလၢအံၤလၢန့ၣ်ဒီး ဃ့ထီၣ်စ့မ့ၢ်ဧါနီၤ, ဒုးအိၣ်ထီၣ် foundation ဒုးအိၣ်ထီၣ်တၢ်ကရၢကရိ ပှၤမ့ၢ်ဟ့ၣ်လီၤစ့အန့ၣ် ဟံးပာ်ဆိအကစၢ်ဂီၢ်နီၤ, ဒီဒူၣ်မ့ၢ်ဝံၤန့ၣ် ဟ့ၣ်လီၤပှၤလၢအဘျဲၣ်အဆဲမ့ၢ်ဧါ, ကန့ၣ်မ့ၢ်ဂ့ၤ, ဘျီဒ်န့ၣ်နီၤ တကးဒံးဘၣ်န့ၣ်နီၤ တၢ်မၤစၢၤဝဲဒၣ်လၢ Pakistan ထံကီၢ်နီၤ, တၢ်မၤစၢၤမနုၤလဲၣ်သ့ၣ်ညါဘၣ် project န့ၣ်နီၤ, လီၤလိၣ်ဝဲဒၣ်စ့န့ၣ်နီၤ, အကကွဲၢ် 845 ကကွဲၢ်, အ million နီၤ, စ့အ million 845 ဆိကမိၣ်စၢ်ဝဲ စ့ဝဲန့ၣ်တစှၤဘၣ်နီၤ, တစှၤဘၣ်. အန့ၣ် Donald Trump cancel ကွံာ်ဝဲဒၣ်. အဃိန့ၣ် အမဲရကၤအစ့န့ၣ် ဟးထီၣ်ဒီဒူၣ်ညါ နဆိကမိၣ်စၢ်ဝဲ, အတကဲဘျုးလၢတၢ်နီတမံၤဘၣ်, တကဲဘျုးလၢတၢ်နီတမံၤဘၣ်နီၤ. ဘၣ်မနုၤဃိလၢ Democrat သ့ၣ်တဖၣ် တအဲၣ်ဒိးလူၤန့ၢ်က့ၤစ့သ့ၣ်တဖၣ်အံၤလဲၣ်နီၤ, ဘၣ်မနုၤဃိလဲၣ်နီၤ, ဘၣ်မနုၤဃိလဲၣ်နီၤ. ဒီးပကကွၢ်ဝဲဒၣ်နီၤ အိၣ်ဒံးနီၤ, နမ့ၢ်ကွၢ်ဝဲဒၣ်န့ၣ်နီၤ အဝဲန့ၣ် okay နီၤ, ပတဲဒ်လဲၣ်နီၤ တၢ်မၤစၢၤသ့ၣ်တဖၣ်နီၤ ဟးထီၣ်ဝဲဒၣ်, အဝဲတခါန့ၣ် အကဲဝဲဒၣ်တဲဒၣ်လၢအထုးထီၣ်ဝဲဒၣ်စ့လၢ ကကွဲၢ်လၢအဆံညါ ကကွဲၢ် 100 ဟီ, စ့ကကွဲၢ် 100 ဝဲန့ၣ်န့ၣ်နီၤ တဲဒၣ်လၢ နကနၣ်စၢ်ဝဲထံၣ်နီၤ ယတဲမးန့ၣ် လီၤနံၤညါ စ့ထုးထီၣ်ဝဲဒၣ်စ့ကကွဲၢ် 100 လၢ ကဒုးကဲထီၣ်ဝဲဒၣ်ယုၢ်မ့ၢ်ဂ့ၤ တၢ်အုးမ့ၢ်ဂ့ၤလၢ gay ဘျီဒ်န့ၣ် နကွၢ်စၢ်ဟီၣ်ခိၣ်ဖိန့ၣ် ဟးဂီၤထံၣ်အလဲၣ်နီၤ အမဲရကၤဝဲအံၤ စိဒိၣ်ကမိရၤလံနီၤ, တ့ဝဲဒၣ်ဆၣ်ဖိကီၢ်ဖိလၢဒုးကဲထီၣ်ဝဲဒၣ်လၢ gay နီၤ, ဒုးကဲထီၣ်ဝဲဒၣ်ယုၢ်လၢ gay, ဘျီဒုးကဲထီၣ်ဝဲဒၣ် တၢ်အုးသ့ၣ်လၢ gay ကိးဝဲဒၣ်လၢ transgender မ့ၢ်နီၤ, ဒ်သိးဆီတလဲဝဲဒၣ် မ့မ့ၢ်ဒၣ်ယုၢ်အဖါဒီး တ့ဒုးကဲထီၣ်ဝဲဒၣ်လၢယုၢ်အမိၢ်, မ့မ့ၢ်ဒၣ်တၢ်အုးအဖါဒီး တ့ဒုးကဲထီၣ်ဝဲဒၣ်လၢတၢ်အုးအမိၢ်နီၤ, သူဝဲဒၣ်စ့လၢအကကွဲၢ်ညါ, ဒီပုၢ်ဝဲၢ် တၢ်အုးကဲထီၣ်အမိၢ်အဖါမတၤခဲလၢာ်, တၢ်အုးကဲ gay ဧါမတၤခဲလၢာ်, သုနၢ်ဟူဆၣ်ဖိကီၢ်ဖိအကဲ gay တဘျီဘျီဧါ, ယတနၢ်ဟူနီတဘျီဘၣ်. ဘၣ်ဆၣ်ဒီးတၢ်ဝဲန့ၣ်မ့ၢ်ဝဲဒၣ်အမဲရကၤထံဖိကီၢ်ဖိအစ့လၢ Democrat သ့ၣ်တဖၣ်သူဝဲဒၣ်အကျိၤအကျဲမ့ၢ်နီၤ, သူဝဲဒၣ်လၢအကျိၤအကျဲဒ်န့ၣ်, အဃိန့ၣ် နဆိကမိၣ်စၢ်ဝဲဘၣ်ဘၣ်, နဆိကမိၣ်စၢ်ဝဲနီၤ. ဒီးခဲခဲအံၤတဝဲန့ၣ် တၢ်လူၤဖီၣ်ဝဲဒၣ် ပှၤလၢအတဖိးသဲစးသ့ၣ်တဖၣ်န့ၣ် ဘၣ်တၢ်လူၤဖီၣ်ဒံးလီၤနီၤ. အဃိန့ၣ် ဒီပုၢ်ဝဲၢ်မိၢ်ပၢ်လၢအပျံၤတၢ်သ့ၣ်တဖၣ်န့ၣ် ယအဲၣ်ဒိးတဲဃုာ်စဲးနီၤ, ခဲကဲန့ၣ် ယကမၤလီၤဆီန့ၢ်သု video ဘၣ်ဆၣ်ဒီး ယအဲၣ်ဒိးတဲဃုာ်ဝဲဒၣ်စဲးနီၤ လၢ သုအိၣ်ဝဲဒၣ်ဒီးသု right နီၤ, သုမ့ၢ်ဒၣ်ပှၤလၢအဟဲလၢအဖိးသဲစးလီၤ. တၢတမံၤန့ၣ် တလိၣ်ပျံၤတၢ်ဘၣ်နီၤ. ခံမံၤတမံၤန့ၣ်နီၤ ပှၤမ့ၢ်ဟဲဒိးတကျီသုတြဲၤ သုမ့ၢ်တသ့ၣ်ညါန့ၣ် တလိၣ်သုအိးထီၣ်တြဲၤဘၣ်နီၤ. အမ့ၢ်ကဲပလဲၤဒၣ်လဲာ် အမ့ၢ်ကူကၤပလဲၤဒၣ်လဲာ် တလိၣ်သုအိးထီၣ်တြဲၤဘၣ်. လီၤဆီဒၣ်တၢ်ပှၤအိၣ်ဝဲဒၣ်လၢဒ်သိး New York သ့ၣ် Chicago သ့ၣ်မ့ၢ်နီၤ ပလဲၤလူၤဖီၣ်အါလၢန့ၣ်ပၢ်နီၤ ice မ့ၢ်နီၤ, ယမုၢ်ဂၤမုၢ်ကၢတဂၤတဲဝဲဒၣ်လၢ ice cream ဒီး အဝဲန့ၣ် အဃိသတးန့ၣ် တလိၣ်သုအိးထီၣ်တြဲၤဘၣ်နီၤ. ဒီးခံမံၤတမံၤန့ၣ်နီၤ နဘၣ်ပလီၢ်သးဘၣ်မနုၤဃိလဲၣ် ပှၤတနီၤနီၤ impress န့ၢ်ဝဲဒၣ်ပလဲၤဖိ, ပှၤနီၢ်ပှ့ၤကူကၤဒ်သိးပလဲၤဒီး အဒိးတီၢ်ပှၤတၢ်လၢက တမုာ်တမျၢ်သ့ၣ်ကဲထီၣ်သ့မ့ၢ်နီၤ. အဃိသတးန့ၣ် ပှၤမ့ၢ်ဟဲဒိးတကျီသုတြဲၤ သုမ့ၢ်တသ့ၣ်ညါဘၣ်န့ၣ် တလိၣ်သုအိးထီၣ်ဘၣ်, တလိၣ်သုစံးဆၢတၢ်နီတမံၤဘၣ်နီၤ. သုကိးဝဲဒၣ်သု lawyer မ့ၢ်န့ၣ် သုကိးသ့နီၤ. ဘျီဒ်န့ၣ် အမ့ၢ်မ့ၢ်န sign လီၤလံာ်လဲၣ်န့ၣ် တဘၣ် sign လီၤနီတမံၤတဂ့ၤနီၤ. ကိးပှၤတဂၤလၢ ကတိၤဝဲဒၣ် အဝဲန့ၣ် ကလၤဝါကျိာ်ဘၣ်ဒံးကန့ၣ်နီၤ. ဒီးတကးဒံးဘၣ်န့ၣ်နီၤ သုမ့ၢ်ဟးန့ၣ် သုဟးကၠီၤဝဲဒၣ်သု immigration အဝဲန့ၣ် document သ့လီၤ. နမ့ၢ်ဘၣ်ယိၣ်ဒၣ်န့ၣ် ဟးကၠီၤန social, ဟးကၠီၤန green card, ဟးကၠီၤန ID အကန့ၣ်သ့လီၤနီၤ. ဘျီဒ်န့ၣ် အဒိပှၤမ့ၢ်ပတုာ်နၤ နပျးလီၤန့ၢ်အီၤနီၤ. တလိၣ်န sign လံာ် ပှၤမ့ၢ်မၢနၤ sign လီၤနီတမံၤတဂ့ၤ, တလိၣ်စံးဆၢနီတမံၤဘၣ်နီၤ. အတၢ်တဲ no English me legal that's it. ယၤယ legal လီၤ တဲကလီၤတဘၣ်ဘၣ်ဝံၤလီၤနီၤ. အဃိန့ၣ် I know နီၤ they waste all citizen taxpayer for their political agenda နီၤ. အဃိသတးန့ၣ်နီၤ ဒီပုၢ်ဝဲၢ်လၢအပျံၤတၢ်သ့ၣ်တဖၣ်နီၤ, ဘၣ်ဆၣ်ဒီးသုတလိၣ်ပျံၤတၢ်ဘၣ်မ့ၢ်နီၤ, ဘၣ်ဆၣ်ဒီးသုမ့ၢ်ပျံၤသပှၢ်တၢၢ်ဘၣ်ဖဲန့ၣ်လီၤ, ဒ်သိးယတဲသုမုၢ်ကၢၢ်နီၤ န့ၣ်သုမၤဝဲဒၣ်သ့လီၤနီၤ. ဒီးမဟါကတနံၤတဝဲန့ၣ် ICE တဝဲနီၤ Donald Trump ပှၤတဝဲဒ်နီၤ က့ၤတီဝဲဒၣ်ပှၤ Venezuela နီၤ illegal နီၤ လၢအတဖိးသဲစးတဝဲလၢကဘီယူၤခံဘ့ၣ်နီၤ ပှၤဂၤ 190 တဝဲနီၤ အဝဲသ့ၣ်က့ၤဆှၢက့ၤဝဲဒၣ်လၢ Venezuela ထံကီၢ်တဝဲနီၤ. ဒီးတၢ်ဂၤန့ၣ် တၢ်ဂၤလၢအရ့ဒိၣ်န့ၣ်နီၤ အိၣ်အါတလၢနီၤ ဘၣ်ဆိကမိၣ်ကဒါက့ၤနီၤ အိၣ်အါတလၢနီၤ. ကဲနီၤ အဃိသတးန့ၣ် တၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဒၣ်တၢ်ရ့ဒိၣ်လၢသုကြၢးသ့ၣ်ညါဝဲဒၣ်နီၤ ဘၣ်မနုၤဃိလဲၣ် နအိၣ်လၢအမဲရကၤပူၤ နကဘၣ်နၢ်ပၢၢ်အမဲရကၤထံကီၢ်သဲးန့ၣ်ဧါနီၤ. နမ့ၢ်တနၢ်ပၢၢ်ဒီး ပှၤတဲကန့ၣ်ဒီးလဲၤကန့ၣ်လီၤဘျီဒ်န့ၣ် နဆၢတဲာ်လီၤတံၢ်လီၤဆဲးတဘၣ်ဘၣ်မ့ၢ်နီၤ. တၢ်လၢနနၢ်ဟူန့ၣ် အဂ့ၤဧါတဂ့ၤဧါန့ၣ်နီၤ နဆၢတဲာ်တဘၣ်ဘၣ်နီၤ. အဃိသတးန့ၣ် ခဲအံၤန့ၣ် Donald Trump မၤဝဲဒၣ်တၢ်န့ၣ်ဒီဒူၣ်နီၤ. အဝဲန့ၣ်ဘၣ်စ့ၢ်ကီးဝဲဒၣ် contract လၢ ကပၤထံကီၢ်နီၤ အဝဲန့ၣ် 1 trillion နီၤ လၢကဘျၢလီၤစ့လၢဖဲအံၤနီၤ. ဒီးအဝဲဒုးဝဲဒၣ်တၢ်ဒုးဒီဒူၣ်မးနီၤ လၢမုၢ်ကျိၤဝဲၤကွာ်တပၤနီၤ. အဃိသတးန့ၣ် တၢ်အိၣ်သးခဲအံၤဒ် ယထံၣ်ဝဲဒၣ်ပှၤနီၤ ကအုကကွၢ်ဝဲဒၣ်လၢတၢ်ပှ့ၤတလီၤဒံးဘၣ် တၢ်ပှ့ၤတလီၤဒံးဘၣ်ဘၣ်လီၤ. ဒီးနဆိကမိၣ်သးဝးမ့ၢ်နီၤ ပှၤတဂၤမ့ၢ်ဟံးမါ မ့ၢ်ဟံးဝၤဒီး ကသ့အဖိမးန့ၣ် တံာ်တာ်ဒံးအစှၤကတၢၢ်လၢအလါမ့ၢ်ဧါနီၤ. Donald Trump ထီၣ်မဟါတဟါလီၤန့ၣ် သံကွၢ်တၢ်ပှ့ၤတလီၤဒံးဘၣ်နီၤ. တၢ်ပှ့ၤကလီၤန့ၣ် တမ့ၢ်လၢတၢ်ခံသၢ ယထီၣ်လံမၤလီၤတၢ်ပှ့ၤတမ့ၢ်တၢ်န့ၣ်နီၤ ဘၣ်ဃးမုၢ်ကျိၤဝဲၤကွာ်ခဲလၢာ်ခဲဆ့မ့ၢ်ဧါနီၤ. အဃိသတးန့ၣ် အမဲရကၤထံကီၢ်တမ့ၢ်ထံကီၢ်ဆံတနဲဖိနီၤ ထံကီၢ်တဘ့ၣ်န့ၣ် ပှၤအိၣ်ဝဲဒၣ် အကကွဲၢ်300ညါနီၤ 300 million ညါနီၤ. အဃိန့ၣ် တၢ်တမံၤမံၤကကဲထီၣ်န့ၣ်နီၤ အဝဲန့ၣ် နဘၣ်အိၣ်ခိးစူၤသးမ့ၢ်ဧါနီၤ. တမ့ၢ်လၢကကဲထီၣ် overnight နီၤ မံပၢၢ်ထီၣ် Donald Trump ထီၣ်လံနီၤ ဘျီန့ၣ် တၢ်ပှ့ၤလီၤခဲလၢာ် တမ့ၢ်အကကဲထီၣ်ကန့ၣ်ဘၣ်နီၤ မ့ၢ်ဧါနီၤ. Okay ဒီးအဂၤတမံၤန့ၣ်နီၤ ပထံၣ်ဘၣ်ဝဲဒၣ်လၢ Donald Trump ထီၣ်ဝဲဒၣ်အံၤန့ၣ်နီၤ ပှၤလၢအဃုထၢထီၣ်ဝဲဒၣ်နီၤ လၢအကကဲဝဲဒၣ် press secretary နီၤ. တၢ်လၢ press secretary အမူဒါန့ၣ်နီၤ ကဘၣ်ဟ့ၣ်လီၤဝဲဒၣ် တၢ်ကစီၣ်ဒီးကဘၣ်စံးဆၢဝဲဒၣ် တၢ်ကစီၣ်သန့သ့ၣ်တဖၣ်နီၤ ကိးနံၤဒဲးမ့ၢ်နီၤ ဘၣ်ဃးဝဲဒၣ်လၢ ပဒိၣ်မၤတၢ်ဒ်လဲၣ်ဒ်လဲၣ် ပှၤတဂၤန့ၣ် smart ဒိၣ်မးနီၤ. ဒီးတကးဒံးဘၣ်န့ၣ်နီၤ အဆိကတၢၢ်တဘျီ ယနၢ်ဟူဝဲဒၣ်လၢ အဝဲယၢၤထီၣ်ဝဲဒၣ်နီၤ ကစၢ်ယွၤအမံၤနီၤ လၢအတဲဒၣ် ဖဲလၢအတဲပၠးဝဲဒၣ်လၢ ပှၤတဂၤလၢ Russia ဖီၣ်ဃာ်လၢ 3 နံၣ်တီၢ်ပူၤဝဲအံၤ ထူၣ်ဖျဲးထီၣ်က့ၤ ဟဲက့ၤတုၤဒီးထံၣ်ဘၣ်က့ၤဟံၣ်ဖိဃီဖိန့ၣ် အဝဲတဲဒၣ်လၢ God is good all the time. ယွၤန့ၣ်ဂ့ၤဝဲကိးဆၢကတီၢ်ဒဲးလီၤ. အဃိသတးန့ၣ် ဒီပုၢ်ဝဲၢ် တမ့ၢ်လၢယအဲၣ်ဒိးတဲလၢပှၤခရံာ်ဖိဒီးကဘၣ်တၢ်ကွၢ်မဲာ်မ့ၢ်ဘၣ်. အမဲရကၤဝဲအံၤန့ၣ် အဝဲတူၢ်လိာ်ဝဲဒၣ်တၢ်ဘူၣ်တၢ်ဘါခဲလၢာ်လီၤ. လၢအ constitution လၢအတၢ်ဘျၢသဲစးခိၣ်သ့ၣ်တဝဲန့ၣ် နဘူၣ်တၢ်ဘါတၢ်န့ၣ် တၢ်တဘျုးအိၣ်ဒီးနၤခဲလၢာ်ခဲဆ့လီၤ. ဘၣ်ဆၣ်ဒီးယထံၣ်ဘၣ်ဝဲဒၣ်လၢ လီၤဆီဒၣ်ပှၤခရံာ်ဖိတဝဲန့ၣ်နီၤ ပှၤအမဲရကၤဖိသ့ၣ်တဖၣ် နီၢ်နီၢ်လၢအတၢ်စူၢ်တၢ်နာ်ဒိၣ်ဘၣ်န့ၣ် လီၤဆီလၢ Democrat ပှၤန့ၣ် ပတဲဒ်လဲၣ်နီၤ တအဲၣ်ဒိးပာ်လုၢ်ပာ်ပှ့ၤဝဲဒၣ်ပှၤခရံာ်ဖိဘၣ်, ဒီးမၤဘၣ်ဒိဝဲဒၣ်ခရံာ်ဖိအခွဲးအယာ်သ့ၣ်အိၣ်မးနီၤ. အဃိန့ၣ် ဖဲလၢယနၢ်ဟူဝဲဒၣ်ဆူတဘျီန့ၣ်တၢ်ဂ့ၢ် တကးဒံးဘၣ်န့ၣ် Donald Trump ဒုးအိၣ်ထီၣ်ဝဲဒၣ်ပလၢတဖုလၢကဘၣ် ဃိထံသ့ၣ်ညါဝဲဒၣ်လၢ ပဒိၣ်အတၢ်ဖံးတၢ်မၤပူၤ ပဒိၣ်အတၢ်ဆီလီၤသးပူၤန့ၣ် တၢ်ကွၢ်တလီၤဝဲဒၣ် ပှၤခရံာ်ဖိအိၣ်ဧါမ့ၢ်အိၣ်န့ၣ် တၢ်တဟ့ၣ်ဂံၢ်ဝီဝဲဒၣ်အီၤနီၤ. ဘၣ်မနုၤဃိလဲၣ်နီၤ တၢ်ကဲထီၣ်ဝဲဒၣ်လၢ ကၠိသ့ၣ်တဖၣ်မးနီၤ ကၠိသ့ၣ်တဖၣ်လၢ အကဲဝဲဒၣ် liberal မးနီၤ အဝဲသ့ၣ်အဲၣ်ဒိးဝဲဒၣ်လၢဖိသၣ်သ့ၣ်တဖၣ်န့ၣ် ကဘၣ်မၤလိဝဲဒၣ် sex အဂ့ၢ်နီၤ sex စံးတၢ်န့ၣ်နီၤ တၢ်မံသူၣ်အိၣ်သူၣ်မ့ၢ်ဂ့ၤနီၤ ဘျီဒ်န့ၣ် နကဲအမုၣ်အခွါနီၤ ဒီးတမ့ၢ်လၢအသိၣ်လိဝဲဒၣ်လၢပိာ်မုၣ်န့ၣ်ဒ်ပိာ်ခွါဒံးဘၣ်နီၤ သိၣ်လိဝဲဒၣ် တၢ်လၢနအိၣ်ဖျဲၣ်လီၤန့ၣ်နီၤ ပှၤတသ့ၣ်ညါလၢနကဲအပိာ်မုၣ်ပိာ်ခွါဒံးဘၣ်နီၤ ဘၣ်သ့ၣ်သ့ၣ် နကဲအပိာ် နအိၣ်ဖျဲၣ်လီၤလီၤဂာ်ပိာ်ခွါနာ်က့ နကဲအပိာ်မုၣ်သ့ ဘၣ်သ့ၣ် နကဲတၢ်ဂၤသ့နီၤ ဒီးအဝဲသ့ၣ်န့ၣ်နီၤ တၢ်ကလုၢ်ဒီဒူၣ် တမ့ၢ်ထဲအမုၣ်အခွါဒီး gay သၢခါလွံၢ်ခါဘၣ်နီၤ အိၣ်လၢအမျိုးဒီဆံညါဒီးမၤဟးဂီၤဒၣ်ဖိသၣ်ဒ်န့ၣ်မးနီၤ. အဃိသတးန့ၣ် Catholic တၢ်အိၣ်ဖှိၣ်သရၣ်တဂၤဝဲ လဲၤကတိၤတၢ်မးနီၤ ဒ်သိးပဝဲခရံာ်ဖိပတၢ်စူၢ်တၢ်နာ်ဒ်န့ၣ် တၢ်ဒ်တအိၣ်ဘၣ်ကန့ၣ်သ့ၣ်မးနီၤ ဒီးဘၣ်တၢ်ပာ်ပနီၣ်လၢအမ့ၢ်ဒၣ် terrorist နီၤ ဒီးဘၣ်တၢ်မၤပျံၤအီၤဒီး တုၤဒၣ်လဲာ်လၢတၢ်ကဒၢနုာ်ဝဲဒၣ်လၢဟီၣ်ခိၣ်ပူၤနီၤ. အဃိသတးန့ၣ် အဝဲန့ၣ်ကဲဒၣ်ဖျါဝဲဒၣ်လၢအကွၢ်တလီၤဝဲဒၣ် ဒ်သိး discriminate ဝဲဒၣ်ပှၤခရံာ်ဖိနီၤ. အဃိသတးန့ၣ် တၢ်ကမၢဝဲဒၣ်လၢအဃိထံသ့ၣ်ညါစ့ၢ်ကီးဝဲဒၣ်နီၤ. ကဲနီၤ ပကနၢ်ဟူဘၣ်ဝဲဒၣ်လၢ ယူရပၤဘီမုၢ်သ့ၣ်တဖၣ်န့ၣ်နီၤ သီၣ်ဝံသဲကလၤဒိၣ်မးလၢ Donald Trump ထီၣ်န့ၣ် Donald Trump တဝဲန့ၣ် မ့ၢ်ပှၤတဂၤလၢ သူဆူၣ်တၢ်စိကမီၤနီၤ ဘၣ်ဆၣ်ဒီး ဒိကနၣ်ဝဲဒၣ်က့နီၤ. ခဲအံၤန့ၣ် ခီဖျိလၢ Donald Trump မၢဝဲဒၣ်အဃိန့ၣ်နီၤ ကီၢ်ယူရပၤထံကီၢ်သ့ၣ်တဖၣ်န့ၣ် ကဘၣ်ဖၢနုာ်လီၤအါထီၣ်စ့ လၢတၢ်ဒီသဒၢထံကီၢ်ဃီ လၢအပူၤကွံာ်န့ၣ် အမဲရကၤဟ့ၣ်ဝဲဒၣ်အါကတၢၢ်လီၤ. အဃိသတးန့ၣ် အမဲရကၤတဲဒၣ်နီၤ ခဲအံၤန့ၣ် ပကကွၢ်ထွဲက့ၤဝဲဒၣ်ထံကီၢ်လၢ Indochina နီၤ လၢ အဝဲန့ၣ် Asia တပၤနီၤ ဒ်သိး Taiwan သ့ၣ် Korea သ့ၣ်နီၤ ဒီး Japan သ့ၣ် လိၣ်ဘၣ်ဒၣ်အမဲရကၤတၢ်ဒီသဒၢ ဘၣ်ပျံၤဝဲဒၣ်တရူးနီၤ. ဒီး မ့မ့ၢ်ဒၣ်ကီၢ်ယူရပၤအီၤဒ်န့ၣ်နီၤ Donald Trump တဲဝဲဒၣ်လၢ နသုဘၣ်မၤအါထီၣ်သုစ့, အဃိန့ၣ် ထံကီၢ်သ့ၣ်တဖၣ်ဒ်တဲဒၣ်လၢကမၤအါထီၣ်ဝဲဒၣ်စ့လၢ တၢ်သူတၢ်စွဲမ့ၢ်နီၤ, လၢ defense တၢ်ဒီသဒၢတဖၣ်အဂီၢ်မ့ၢ်နီၤ. အဃိသတးန့ၣ်န့ၣ် တဲဒ်လဲၣ်ဒ်လဲၣ်အံၤန့ၣ်န့ၣ် အဝဲန့ၣ် Donald Trump ဝဲအံၤန့ၣ် အသူဝဲဒၣ်တၢ်စိကမီၤဝဲအံၤန့ၣ် လိၣ်သူဝဲဒၣ်. ဘၣ်မနုၤဃိလဲၣ်, နကဲထံကီၢ်ခိၣ်နၢ်တဂၤန့ၣ် နကဲဒ်သိး Joe Biden တသ့ဘၣ်မ့ၢ်နီၤ. နအၢၣ်လီၤလဲၣ်လဲၣ် ပှၤဃ့တၢ်တမံၤမံၤဒီး ပှၤ Zelensky ဃ့စ့ အကကွဲၢ်ထံအါထံအါလဲၤဟ့ၣ်လီၤနီၤ, Gaza လိၣ်ဘၣ်စ့ထံအါလဲၤဟ့ၣ်လီၤနီၤ. နမၤဒီး Democrat အပဒိၣ်န့ၣ် တလီၤဆီန့ၣ် အဝဲန့ၣ် အလဲၤဒဲးလီၤစ့လၢ သ့ၣ်ထူၣ်လၢပသူၣ်လီၤနီၤ. တၢ်ခိတၢ်သွဲမ့ၢ်ဧါနီၤ, တၢ်ခိတၢ်သွဲန့ၣ် ဟဲထံဖိကီၢ်ဖိမ့ၢ်နီၤ, လဲၤဒဲးလီၤပှၤတၢ်ခိတၢ်သွဲစ့တဘၢန့ၣ်လၢအအိၣ်ကီကန့ၣ်မ့ၢ်ဝံၤန့ၣ် ဟ့ၣ်လီၤဟ့ၣ်လီၤနီၤ. အဃိသတးန့ၣ် အမဲရကၤထံကီၢ်န့ၣ်က့ ပဒိၣ် ပဒိၣ်လၢအဒ့ၣ်ကမၣ်အိၣ်မ့ၢ်နီၤ. အဃိသတးန့ၣ် အဝဲဘၣ်ဆှီလီၤက့ၤတၢ်သူတၢ်စွဲမ့ၢ်နီၤ. ဘၣ်မနုၤဃိလဲၣ် နမ့ၢ်ကွၢ်ထံကီၢ်သ့ၣ်တဖၣ်န့ၣ် မၤနၢၤအီၤအမဲရကၤနီၤ. နကွၢ်စးဒ်သိးကီၢ်ယူရပၤထံကီၢ်သ့ၣ်တဖၣ်နီၤ အပာ်ထံအမဲရကၤလီၤ. ဘျီန့ၣ် အတပှ့ၤအမဲရကၤတၢ်ဖိတၢ်လံၤဘၣ်နီၤ, အပာ်ဒိၣ်အသးရၣ်. အဃိသတးန့ၣ် Donald Trump မၢဝဲဒၣ်ဟ့ၣ်အါထီၣ်က့ၤတၢ်နီၤ, အဝဲန့ၣ် ဟ့ၣ်အါထီၣ်က့ၤစ့ ထုးထီၣ်အါထီၣ်က့ၤစ့လၢ တၢ်ဒီသဒၢလီၤထံကီၢ်အဂီၢ်န့ၣ် တကမၣ်ဘၣ်မ့ၢ်နီၤ. တမ့ၢ်လၢ အဝဲသ့ၣ်မၤဝဲလံဘၣ်ဆၣ်ဒီး Donald Trump မၢအါထီၣ်တမ့ၢ်ဘၣ်, တမၤဝဲဒၣ်အဃိပှၤလဲၤတဲလီၤနီၤ. ဒီးနကဲဝဲဒၣ် president တဂၤဒ်နစိကမီၤကဘၣ်အိၣ်ဝဲဒၣ်မ့ၢ်ဧါနီၤ, နစိကမီၤလၢခးလီၤတၢ်ကလုၢ်ကဘၣ်အိၣ်ဝဲဒၣ်မ့ၢ်ဧါနီၤ. တၢ်ဝဲန့ၣ် ယတထံၣ်လၢအကဲဝဲဒၣ်ဒ်သိး dictator ဘၣ်နီၤ. ဘၣ်မနုၤဃိလဲၣ် ခိၣ်နၢ်လၢအမၤအၢမၤနးသုကမၤတၢ်စိကမီၤဒ်ကမ့ၢ်သိး မင်းအောင်လှိုင် န့ၣ်မ့ၢ်ဧါနီၤ, ထံလီၢ်ကီၢ်ပူၤ ပှၤထံဖိကီၢ်ဖိတဝဲန့ၣ် တၢ်ခွဲးတၢ်ယာ်တအိၣ်ဘၣ်နီၤ, တၢ်ဒုးတၢ်ယၤဒီး ပၢဆူၣ်ပၢစိဝဲဒၣ်န့ၣ် Donald Trump မၤဝဲဒၣ်လၢပှၤထံဖိကီၢ်ဖိအဂီၢ်ဒီးမ့ၢ်ဧါနီၤ, မၤဝဲဒၣ်လၢ ပဒိၣ်တၢ်သူတၢ်စွဲကလီၤစှၤ ဒ်သိးအမဲရကၤထံဖိကီၢ်ဖိသ့ၣ်တဖၣ်န့ၣ် သုတဘၣ်ဟ့ၣ်ဝဲဒၣ်တၢ်ခိတၢ်သွဲအါထီၣ်အါထီၣ်တဂ့ၤနီၤ. အဝဲကတိၤဝဲဒၣ်ဘၣ်ဃးဝဲဒၣ်လၢ No, because EU care for environment, they don't use big car like USA. No, EU ထံကီၢ်န့ၣ် ထံတနံၣ်လီၤဒီး နလဲၤ compare ဒီး USA သ့ဝဲလဲၣ်. Their country is very small. နလဲၤကွၢ်စးဘၣ် EU ထံကီၢ်တဘ့ၣ်န့ၣ် လီၤလိၤလၢအမဲရကၤ state တဘ့ၣ်လီၤဒီး ကသူဝဲဒၣ်ကါအါထဲသိးလၢအမဲရကၤလၢကျဲဒ်လဲၣ်မ့ၢ်ဧါနီၤ. အဃိသတးန့ၣ် they care, yes, they care for environment. If they care for environment, that's okay. But they do have to increase money for their own country မ့ၢ်ဧါနီၤ. အ care environment အမဲရကၤနာ်က့ အ care environment လီၤ. နဆိကမိၣ်အမဲရကၤကူၣ်သ့ၣ်ကူၣ်ဝါန့ၣ် တကူၣ်သ့ၣ်ကူၣ်ဝါဘၣ်နီၤ. အမဲရကၤနာ်က့ control ဝဲဒၣ်အါမးလီၤမး. နာ်က့သ့ၣ် နလဲၤထိၣ်တြီၤသ့လီၤ. အဝဲန့ၣ် နသု EU ထံကီၢ်န့ၣ် ပာ်ဖှိၣ်ကိးဘ့ၣ်ဒဲးမးန့ၣ် တလီၤလိာ်ဝဲဒၣ်အမဲရကၤထံကီၢ် ဒီတဘ့ၣ်ဘၣ်နီၤ. အဝဲန့ၣ် နမ့ၢ်ကွၢ်ဝဲဒၣ်ဒ်သိးထံကီၢ် Finland, Sweden, Norway အကအိၣ်ထဲသိးလီၤ. အဝဲန့ၣ် မနုၤလဲၣ် Minnesota တဘ့ၣ်လီၤဒီး နဆိကမိၣ်စးဝဲနီၤ. How can you compare it နီၤ? လၢတကးဒံးဘၣ်န့ၣ် အဝဲသ့ၣ်ထံကီၢ်န့ၣ် အခီၣ်ထၢတဒ်သိးဝဲဒၣ်လၢအမဲရကၤ, အမဲရကၤအခီၣ်ထၢန့ၣ် နကွၢ်စးမး ထံကီၢ်သ့ၣ်တဖၣ် ဟဲလၢဖဲလဲၣ်ဖဲလဲၣ် ဟဲနုာ်ဖှိၣ်ခဲလၢာ်ခဲဆ့, ဘၣ်မနုၤဃိလဲၣ် ကီၢ်ဆၢလၢအဝဲန့ၣ် Mexico ကီၢ်ဆၢဖဲန့ၣ်မး ပှၤဟဲနုာ်ညီမး, ဒီး နတဲဒ်လဲၣ်ဂ့ၤသ့ၣ်န့ၣ်နီၤ အမဲရကၤဘၣ်ကွၢ်ထွဲ South Korea, အမဲရကၤဘၣ်ကွၢ်ထွဲ Taiwan, အမဲရကၤဘၣ်ကွၢ်ထွဲ အဝဲန့ၣ် Japan, အမဲရကၤဘၣ်ကွၢ်ထွဲ Canada က့, အမဲရကၤဘၣ်ကွၢ်ထွဲ Mexico က့, လၢအဝဲန့ၣ်သုးဂ့ၤဝီတပၤမး, အဃိသတးန့ၣ် you can't compare them နီၤ. ယလဲၤတုၤဘူး Europe country န့ၣ် အဝဲသ့ၣ်ထံကီၢ်န့ၣ်ဂ့ၤဒိၣ်, ဘၣ်ဃးလၢကျဲဧိၤကပူၤဧိၤတၢ်လဲၤထီၣ်က့ၤလီၤန့ၣ်နီၤ အဝဲသ့ၣ်အတၢ်ဂ့ၤဒိၣ်နီၤ, အ structure ဂ့ၤဒိၣ်နီၤ. ဘၣ်ဆၣ်ဒီး နမ့ၢ်ကွၢ်က့ၤအထံကီၢ်ဒီး အမဲရကၤမ့ၢ်အိၣ်လီၤထဲသိးလီၤ Minnesota တဘ့ၣ်လီၤဒံးဒီး ပကဒိကါလၢအယူၤဒံးလီၤ. အဃိသတးန့ၣ် that's a different sense. Okay. ကဲလၢအဂၤမး, လၢအဂၤမး, တၢ်သံကွၢ်အိၣ်ဧါနီၤ, ယတဲဝံၤလံ တၢ်သံကွၢ်အိၣ်ဧါ. Any question? တဒါဒါ most beautiful Hello, Nashi. I want to go work in USA. နအဲၣ်ဒိးဟဲမၤတၢ်လၢအမဲရကၤန့ၣ် နအဲၣ်ဒိးဟဲမၤတၢ်မနုၤလဲၣ်, တၢ်မၤဒ်လဲၣ်. အမဲရကၤဒ်တၢ်မၤအိၣ်အကလုာ်ကလုာ်လီၤမးနီၤ, တၢ်မၤလၢအဘီၣ်အိၣ် တၢ်မၤလၢအဝဲန့ၣ်နၤအိၣ်, နာ်က့ထံၣ်အမဲရကၤန့ၣ် နတဲကလီၤဝါမ့ၢ်ဘၣ်အဝဲန့ၣ် ဒ်သိး ဟးထီၣ်က့ၤလီၤအီၣ်မ့ၤအီထံန့ၣ် မၤတၢ်မၤန့ၣ် easy လီၤ. မဟါကတနံၤပလဲၤအိၣ်ကိးဝဲဒၣ် company ဖျၢၣ်မး အတ့ဝဲဒၣ်တၢ်ဖိတၢ်လံၤသ့လၢအဝဲ electronic မးနီၤ. တၢ်ဖိတၢ်လံၤလၢပှၤသူလၢ computer အဝဲသူအဝဲန့ၣ် electronic device တၢ်န့ၣ်သ့ၣ်တဖၣ်မးနီၤ. လီၤဒ်န့ၣ် လီၤနီၤ ဖိၣ်ဃဲအိၣ်ဆူၣ်ချ့ အဝဲန့ၣ် နတဲကလီၤမ့ၢ်ဘၣ် မ့ၢ်ဘၣ်ဒ်သိး communicate မ့ၢ်ဘၣ်န့ၣ် easy လီၤမး တၢ်မၤဘီ ဘီန့ၣ်က့သ့ၣ် တမီၤန့ၣ် စီဝဲဝဲမး ဒ်သိးအဘၣ်ကွၢ်ဒီး microscope ဘၣ်ကွၢ် ဆံၣ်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  ယဆိကမိၣ်န့ၣ် ယၤန့ၣ် ယခိၣ်နူာ်န့ၣ် ယသးကၢၢ်ဆၢမ့ၢ်ဘၣ်. စောအဲ စစ်မှုသစ်ကိစ္စကိုလည်း စုံစမ်းပြီး ဖော်ထုတ်ပေးပါဦး ဆရာမ။ ဘယ် social သတင်းမီဒီယာမှ မဖော်ထုတ်ကြလို့ပါ။ အဝဲန့ၣ် ဘၣ်ဃးလၢ အဝဲန့ၣ် စီၤအဲၣ်စ့မူလီၤနီၤ လၢအဝဲန့ၣ် ပကကိးဒ်လဲၣ်ဒိၣ်ဖိနီၤ လၢတၢ်ပာ်လုၢ်ပာ်ကဲဖီခိၣ်န့ၣ်နီၤ အဝဲတၢ်စူၢ်ကွံာ်သးတခါအံၤန့ၣ် ကတုၤကလာ်ဒီးပှၤကွဲးအဂ့ၢ်ဒီးပှၤတဲကဒၢကဒၢကီတဂၤမ့ၢ်နီၤ အဃိသတးန့ၣ် ယတသ့ၣ်ညါလီၤတံၢ်လီၤဆဲးဘၣ်ဒီး ခီဖျိလၢ ယတအဲၣ်ဒိးလူၤတဲဘၣ်မ့ၢ်နီၤ ဘၣ်မနုၤဃိလဲၣ် ယဆိကမိၣ်လၢခဲအံၤန့ၣ် အဟံၣ်ဖိဃီဖိတူၢ်ဘၣ်ဒၣ်မ့ၢ်နီၤ အဝဲန့ၣ် ဒီးပှၤလၢအအဲၣ်အီၤဝဲသ့ၣ်တဖၣ်မ့ၢ်နီၤ ကအိၣ်ဒီးမဲာ်ထံမဲာ်နိအဃိန့ၣ် ယတအဲၣ်ဒိးဟးသံကွၢ်သံဒိကဲထီၣ်ဒ်လဲၣ်ဒ်လဲၣ်ဒီးတဲဘၣ်မ့ၢ်နီၤ ယၤန့ၣ် ယတၢ်ပာ်သးအိၣ်တမံၤ ယတအဲၣ်ဒိး ယဒိသူၣ်ဒိသးမ့ၢ်နီၤ ဖဲလၢပှၤတူၢ်ဘၣ်တၢ်ဆၢကတီၢ်ဒီး ပတအဲၣ်ဒိးမၤအိၣ်မဲအိၣ်သးလၢပှၤတၢ်ကီတၢ်ခဲဖီခိၣ်ဘၣ်မ့ၢ်နီၤ အဃိသတးန့ၣ် ယနၢ်ဟူကဒၢကဒၢလီၤမ့ၢ်နီၤ က့ဘၣ်သ့ၣ်လၢက့မ့ၢ်နီၤ လၢတစဲးမးပကတဲမ့ၢ်နီၤ မ့ၢ်နီၤ ယတဲတၢ်သးတလီၤဘၣ်မ့ၢ်နီၤ ယတဲသးတလီၤဘၣ် ဘၣ်မနုၤဃိလဲၣ် ပတဲခဲကမ့ၢ် အကမၤဘၣ်ဖုသ့ၣ်သ့ၣ်ဧါ ပတဲကန့ၣ်မ့ၢ် အမၤအါထီၣ်ဘၣ်ဖုပှၤဟံၣ်ဖိဃီဖိအတၢ်သူၣ်ဘၣ်ဒိသးဘၣ်ဒိဧါနီၤ ဘၣ်မနုၤဃိလဲၣ် အဝဲတၢ်စူၢ်ကွံာ်သးန့ၣ်ကဲဝဲဒၣ် ကတုၤကလာ်ဒီးကဲဝဲဒၣ်တၢ်လၢလီၤသးအုးဖးဒိၣ်လံမ့ၢ်နီၤ အဃိသတးန့ၣ် ပနၢ်ဟူကဒၢကဒၢနီၤ က့က့ယတအဲၣ်ဒိးဟးလူၤသံကွၢ်နီၤ Home care worker get a lot of tax refund. Home care worker န့ၣ် ဆိကမိၣ်ဒိတန့ၢ်သးလၢန အတၢ်ဟဲနုာ်နီၤ အါတက့ၢ် home care workers န့ၣ် အတၢ်ဟဲနုာ်တဂၤ ဒီးအပှၤဒိတန့ၢ်သးမ့ၢ်အိၣ်အါဒ်န့ၣ် အဝဲသ့ၣ်ကနုာ်လီၤဝဲဒၣ်လီၤ. ဒီးအဂၤတမံၤန့ၣ် home care workers န့ၣ် ပှၤလၢအကွၢ်ထွဲဝဲဒၣ်တဂၤ မ့ၢ်အိၣ်တပူၤဃီဒီးအဟံၣ်န့ၣ် ပဒိၣ်တ tax အီၤဘၣ်နီၤ အဝဲသ့ၣ်ကဘၣ်ဟ့ၣ်တၢ်ဖိတၢ်သွဲဘၣ်န့ၣ် က့ချ့ချ့က့ၤမုာ်မုာ်က့ၤဒ် ယကမၤတခဲဒၣ်ကွၢ်ထွဲယၤတဂၤ The use of plastic bags in US is scary, and the US government should invest in public transportation. The difference between EU and US encourage the people to have cars, individual consumption high. That is right နီၤ အဝဲန့ၣ် အဘၣ်လီၤနတဲန့ၣ်မ့ၢ် အမဲရကၤဝဲန့ၣ် ပှၤသူတၢ်န့ၣ် အါတလၢ အမဲရကၤဝဲန့ၣ် people are so entitled မ့ၢ်နီၤ ဒ်သိးပှၤကိးဂၤဒဲးန့ၣ် အိၣ်ယကါနကါ they want convenience နီၤ ဒ်သိးအဲၣ်ဒိးလၢစ့ကိးဂၤဒဲးလီၤမ့ၢ်နီၤ အဃိသတးန့ၣ် ဒီးအဂၤတမံၤန့ၣ် အမဲရကၤန့ၣ်လဲၤက့ၤမ့ၢ်နီၤ ကမ့ၢ်တၢ်န့ၣ်အဃိမ့ၢ်နီၤ တၢ်အမဲရကၤန့ၣ် ဖးလဲၢ်ဖးထီလီၤယၤနီၤ အဝဲန့ၣ် နာ်က့အမ့ၢ်သူဝဲဒၣ်ဒ်သိး train သ့ၣ်မတၤသ့ၣ်ဒုးအိၣ်မ့ၢ် နာ်က့အါတက့ၢ်ပှၤအိၣ်လၢကါလီၤဒီး အမဲရကၤဖိန့ၣ် အသူတၢ်စွဲတၢ်ကၠါမး ဒ်သိးတၢ်ဖိတၢ်လံၤသ့ၣ်နီၤ plastic သ့ၣ်မတၤသ့ၣ်န့ၣ် trash, too much trash. I agree နီၤ အမဲရကၤကဘၣ်မၤဂ့ၤထီၣ်တၢ်တဖၣ်န့ၣ်မ့ၢ်နီၤ အဃိသတးန့ၣ် တၢ်ခါန့ၣ် နီၢ်တဂၤတဂၤနီၤ အဝဲန့ၣ် နီၢ်တဂၤ ကဘၣ်စးလၢနီၢ်တဂၤတဂၤမ့ၢ်နီၤ အဃိသတးန့ၣ် ယၤနာ်က့ အါစဲဘျီန့ၣ် ယမၤစှၤလီၤတၢ်သူတၢ်စွဲသ့ၣ်တဖၣ်မ့ၢ်နီၤ ဒ်သိး ဆ့ကူဆ့ကၤအိၣ်ဒီဒူၣ်လံန့ၣ် ပှ့ၤဒီဒူၣ် ခီၣ်ဖံးန့ၣ် ခီၣ်ဖံးန့ၣ် အိၣ်ဖဲန့ၣ် အခိၣ်ဒီကယၤလၢဟံၣ်န့ၣ် အခိၣ်ဒီကယၤသ့ၣ်ညါဘၣ် ပသူတၢ်စွဲဒၣ်အကလီမ့ၢ် we wasting too much န့ၣ် အမဲရကၤန့ၣ် ကါအါတလၢနီၤ နလဲၤကွၢ်ဟံၣ်ဖျၢၣ်န့ၣ် ကါ သၢခိၣ်လွံၢ်ခိၣ်ယဲၢ်ခိၣ်နီၤ မ့ၢ်ဧါနီၤ ပှၤတနီၤနီၤန့ၣ် ကွၢ်ဒွးထဲအဆၢကတီၢ်မ့ၢ်ဧါနီၤ ပှၤကညီအါတက့ၢ်လီၤနီၤ ဒွးထဲဝံၤအန့ၣ် ထံၣ်ဘၣ်စ့မဲာ်အန့ၣ် လဲၤပှ့ၤကါနီၤ အနီၢ်ကီၢ်န့ၣ်နီၤ ကါန့ၣ် နဘၣ်ပှ့ၤတၢ်လီၤလၢနလဲၤတၢ်က့ၤတၢ်အရ့ဒိၣ်အဂီၢ်ပှဲၤန့ၣ်လီၤ. မ့တမ့ၢ်လၢနစ့ဟဲနုာ်တနံၤ ခံကလီၤသၢကလီၤဘၣ်န့ၣ် တလိၣ်နပှ့ၤဒိကါကွၢ်ဘၣ်နီၤ. ဘၣ်မနုၤဃိလဲၣ် ပှၤကညီတနီၤကိးနံၤဒဲး ပှ့ၤကျဲထဲပှ့ၤကါသီတခိၣ် ပှ့ၤကါသီတခိၣ်နီၤ. အဝဲန့ၣ် နစ့ဆိခီလီလီၤမးနီၤ နဘၣ်ဟ့ၣ် tax နလၢပှ့ၤန့ၣ် နဘၣ်ဟ့ၣ် sales tax မ့ၢ်နဘၣ်ဟ့ၣ် insurance မနုၤမတၤသ့ၣ်မ့ၢ်ဧါ. နကါမ့ၢ်ဂ့ၤဒီးမ့ၢ်သ့န့ၣ်ဘၣ်လံနီၤ နမ့ၢ်သးလီပှ့ၤန့ၣ်ပှ့ၤလၢဟံၣ်သ့ၣ်နီၤ အလုၢ်အပှ့ၤထီၣ်မ့ၢ်ဧါနီၤ. ကါန့ၣ် နက့ၤဆါက့ၤအပှ့ၤထီၣ်ပှဲၤဘျီလဲၣ် နီတဘျီဘၣ်. နပှ့ၤကါတခိၣ်န့ၣ် နမ့ၢ်ပှ့ၤ 2000 နက့ၤဆါ 3000 န့ၣ်တဘျီ နီတဘျီဘၣ် မ့ၢ်ဧါနီၤ. အဃိသတးန့ၣ် မ့ၢ်ဧါ, what is cartel? Cartel န့ၣ် အကဲဝဲဒၣ် ပှၤဆါတၢ်မူၤတၢ်ဘှီးအခိၣ်, ပှၤယီၤကိးဝဲဒၣ်လၢ ဘဲဘယံၤန့ၣ်, အဝဲန့ၣ် ပှၤဆါတၢ်မူၤတၢ်ဘှီး control ဝဲ, တၢ်လၢ cartel န့ၣ် အစိကမီၤဒိၣ်မးနီၤ. အမဲရကၤဝဲန့ၣ်နီၤ အဝဲ တၢ်မူၤတၢ်ဘှီးဟဲနုာ်အါနီၤ cartel သ့ၣ်အိၣ်ဘူးဒီး Mexico ဧါ ဘူးဒီးထံကီၢ်လၢ South America န့ၣ် cartel အိၣ်ဒီးဒိၣ်မး. အဃိန့ၣ် cartel န့ၣ်ကဲဒၣ်ဒ်သိးတၢ်မူၤတၢ်ဘှီးအခိၣ်မး, ဆါတၢ်မူၤတၢ်ဘှီးအခိၣ်န့ၣ် နတဲဒၣ်အခိၣ်န့ၣ် သီၣ်တၢ်လီၤနီၤ နာ်က့ ပယီၤကိးဒၣ်လၢ ဘဲဘယံၤန့ၣ် စီၤပၤအံၤန့ၣ် ဘၣ်မနုၤဃိလဲၣ် အဝဲသ့ၣ်အိၣ်စ့အါရၣ်ပျဲၢ်ဒီဒူၣ်န့ၣ် အိၣ်ဒီးလၢ army ကန့ၣ် ပတီၢ်န့ၣ် တၢ်လၢ cartel န့ၣ်လီၤပျံၤန့ၣ် Okay, anything else? Okay နီၤ. တၢ်ဘျုးကိးဂၤဒဲးလၢသုဒိကနၣ်နီၤ, share, share. Say, I hope people say that home care worker. Okay, I can't hear you well. နတနၢ်ဟူယၤမုာ်နီၤ, ပှၤဂၤနၢ်ဟူယၤစ့ၢ်. Okay နီၤ, ယကပာ်ထီၣ်န့ၢ်သုတၢ်ကစီၣ်အသီတခါဒံး ဘၣ်ဃးဝဲဒၣ်လၢ ပှၤဆါအီၣ်ပှၤကညီလၢယိၤကီၢ်အဂ့ၢ်နီၤ. မ့မ့ၢ်က့ၤန့ၣ် ပလီၢ်သုသးနီၤ, အိၣ်ခိးဒိကနၣ်ဝဲဒၣ် တၢ်ကစီၣ်တခါန့ၣ် အရ့ဒိၣ်အဃိန့ၣ် ယကပာ်ဖျါန့ၢ်ဝဲဒၣ်သုနီၤ. ပှၤတရူးဖိဒၣ်လဲာ်န့ၣ် ပလဲၤဆါအီၣ်လၢမီၤဆ့တူၣ်အတၢ်လီၢ်နီၤ. ဒီးမီၤဆ့တူၣ်ဒီးန့ၣ် တဲလၢယိၤကလူးဖီၣ်ဧါနီၤ, နာ်က့ ယိၤတမ့ၢ်လၢအလဲၤလၢမီၤဆ့တူၣ်အလီၢ်သ့နီၤ, ယဆိကမိၣ်အဖီၣ်တန့ၢ်ဘၣ်နီၤ. မ့တမ့ၢ်လၢမီၤဆ့တူၣ်ဟဲနုာ်လၢအဖီၣ်န့ၣ် ဖီၣ်ဝဲဒၣ်န့ၢ်ဘၣ်နီၤ. နာ်က့သ့ၣ်တၢ်ဂ့ၢ်ဝဲအရ့ဒိၣ် အါတက့ၢ်န့ၣ် ပက့ၤဟးလၢကၠီၣ်တဲာ်ကီၢ်ထူၣ်မ့ၢ်နီၤ, ပှၤတဂၤန့ၣ် အလဲၤဟးလၢယိၤကီၢ်လီၤနီၤ, မၤန့ၢ်အီၤလၢဘီကီးဖဲန့ၣ်လီၤနီၤ, ပှၤက့ၤဆှၢလီၤဝဲဒၣ်လၢမီၤဆ့တူၣ်အတၢ်လီၢ်တၢ်ကျဲနီၤ. အဃိသတးန့ၣ် အတသံလၢတၢ်ယိးတၢ်သီဘၣ်, ဘၣ်တၢ်ကူၣ်သ့အီၤခီဖျိအမၤသကိးတၢ်ဒီးကလုာ်ဒူၣ်ဃုာ်ဒီးပတြၢၤ ပှၤလၢယိၤထီၣ်စုသၢဘိတဖၣ် မ့ၢ်ပှၤစုကဖုလီၤ Oh my God. မ့ၢ်ကန့ၣ်ဒီးအသံလၢအသံကတီၢ်ဘၣ်ဒိဘၣ်ဃိန့ၣ် မ့ၢ်ဘၣ်တဲန့ၣ် Yeah, very sad. ပသးကညီၤလၢအစ့မူဝဲအံၤန့ၣ် ယကွၢ်လၢအမိၢ်ဟီၣ်အခါန့ၣ်ဘၣ် ယတဲဘၣ်သ့လီၤ. ဟံၣ်ဖိဃီဖိဒီးကတူၢ်ဘၣ်ဖးဒိၣ်ဘၣ်. အဃိသတးန့ၣ် ယတအဲၣ်ဒိးတဲဘၣ်. ဖဲလၢပှၤဟံၣ်ဖိဃီဖိတူၢ်ဘၣ်လၢဆၢကတီၢ်န့ၣ် တအဲၣ်ဒိးတဲဘၣ်. အဃိသတးန့ၣ် ပမ့ၢ်သ့ၣ်ညါအဂ့ၢ်ဒီး ပကအိၣ်ခိးအစၢၤန့ၣ် ပတဲလၢခံစဲးန့ၣ် ပဟံၣ်ဖိဃီဖိတူၢ်ဘၣ်န့ၣ် ယၤမီၤဆ့သူၣ်န့ၣ် ဆါဝဲသၢ ဆါဝဲသၢ ပှၤဒူၣ်န့ၣ်မ့ၢ်တဆါဝဲဒီးအီၣ်ဘၣ်ဝဲဝဲ ဆါဝဲ ဆါဝဲ. Okay, share, subscribe, subscribe, follow page, okay? တၢ်ဘျုးကိးဂၤဒဲး တၢ်သံကွၢ်မ့ၢ်အီၤန့ၣ် ကွဲးလီၤဖဲ It's very sad to see there are many drug addicts in the US that government should address it, and I'm surprised the society in the Netherlands function even though they allow the use of drug in the Netherlands. It's different. It's very different. ယတူၢ်လိာ်နီၤ အမဲရကၤန့ၣ် drug တၢ်ဂ့ၢ်ကီန့ၣ်အိၣ် I agree, but you can't compare to Netherlands. Netherlands is just a tiny state compared to America, and the way Netherlands set up is way different. Netherlands အတၢ်အိၣ်သူၣ်လီသးန့ၣ် လီၤဆီဒိၣ်အမဲရကၤဒီး Netherlands တအိၣ်ဘူးဒီး cartel လၢ Mexico ဘၣ်, Netherlands တအိၣ်ဘူးဒီး cartel လၢ South America ဘၣ်နီၤ. အမဲရကၤထံကီၢ်န့ၣ် အိၣ် direct ဒီးအဝဲန့ၣ် cartel သ့ၣ်တဖၣ်နီၤ, တၢ်မူၤတၢ်ဘှီးဟဲနုာ်လီၤဒီဒူၣ်မ့ၢ်နီၤ. အ legalize ဝဲဒၣ်တနီၤလံ ဘၣ်ဆၣ်ဒီးတၢ်မူၤတၢ်ဘှီးဟဲနုာ်လီၤတုၤဒၣ်လဲာ်လၢတရူးထံကီၢ်ဒၣ်လဲာ်နီၤ. အဃိသတးန့ၣ် that's another topic နီၤ. နာ်က့ ယတူၢ်လိာ်အမဲရကၤန့ၣ် အတၢ်ဂ့ၢ်ကီအိၣ်ဒီဒူၣ် နာ်က့ နက compare ဝဲဒၣ်အမဲရကၤထံကီၢ်ဒီး ယူရပၤထံကီၢ်ဆံးဆံးဖိတဘ့ၣ်ဒီး it's not fair မ့ၢ်ဧါနီၤ. Netherlands just a small compared to အဝဲန့ၣ် US and geologically လၢဟီၣ်ခိၣ်ဂီၤတၢ်အိၣ်သူၣ်လီၤဆီလိာ်သးအလီၢ်န့ၣ် different. Netherlands အိၣ်လၢ တၢ်လီၢ်လၢအဝဲန့ၣ် cartel လဲၤတတုၤဘၣ်. အမဲရကၤန့ၣ် cartel ဟဲနုာ်လီၤကိးနံၤဒဲးလီၤနီၤ. အဃိသတးန့ၣ် that's different. Okay, အိၣ်ခိးဒိကနၣ်တၢ်ကစီၣ်ဆူညါတခါနီၤ. Okay, တၢ်ဘျုးကိးဂၤဒဲးနီၤ. တၢ်သံကွၢ်မ့ၢ်န့ၣ် ကွဲးလီၤလၢ comment နီၤ.